နၤဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, ပူၤဒုပူၤဒါ မ့ၢ်ဖုဖုတၢ်ဆၢဂ့ၤဆၢဝါဘၣ်သုလီၤ. ဖုဖုတၢ်လၢပျၢၤဟဲတုၤဒီးလံ. ခဲအံၤကဒုးနၢ်ဟူသုလၢဖုဖုဖီခုၣ်တၢ်လၢပျၢၤ လၢဖိၣ်ဃဲ အိၣ်ဒီးအမါခံဂၤ, န့ၢ်ဘၣ်အမါလၢ သကၠါမ့ၢ်အဖိမုၣ်တဂၤ ဒီးစီၤပၤအဖိမုၣ်သဒါတဂၤန့ၣ်လီၤ. ပှၤလၢကအံးအုယၢၤလီၤန့ၢ်ပှၤမ့ၢ်ဝဲဒၣ်ဖုဖုဖီခုၣ်န့ၣ်လီၤ. ဖုစံးဘျုးဘၣ်က့ၤ ပှၤလၢအမၤစၢၤဆီၣ်ထွဲစၢၤဖုဖု အတၢ်လၢပျၢၤသ့ၣ်တဖၣ်, သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုပူၤဒါ, ကယဲၢ်သုတၢ်တိာ်တၢ်မုၢ်လၢ်ကလၢထီၣ်ပှဲၤထီၣ်ဒၣ်ဝဲ မ့ၢ်ဖုတၢ်ဆၢဂ့ၤဆၢဝါဘၣ်သုလီၤ. ခဲအံၤပကလဲၤလၢတၢ်လၢပျၢၤလီၤ. အိၣ်ခိးဒိကနၣ်ဘၣ်တက့ၢ်. ပျၢၤဖိၣ်ဃဲအိၣ်တဂၤ, ဖိၣ်ဃဲတဂၤန့ၣ် အဝဲလဲၤဖဲးအီၣ်ဃုာ်န့ၣ် အိၣ်ဖဲဝ့ၢ်ခံဖျၢၣ်ဘၣ်စၢၤန့ၣ်, ဘၣ်ကျဲနၤဧၢ, ဖဲပှၤလ့ၣ်လိၤဝ့ၢ်ခံဖျၢၣ်န့ၣ် ကျဲဝဲန့ၣ် ဝဲသူၣ်ဒဲဖဲကျဲဃၢၤန့ၣ်, အိၣ်ဖဲန့ၣ်လီၤ, အိၣ်ဖဲအဒဲန့ၣ်လီၤ. အဝဲအိၣ်ဒီးမၤသး လၢတၢ်ယီၤထီၣ်ဘျီ တၢ်ကစီၣ်ထီၣ်ဘျီဒီး စီၤပၤလၢဝဲတဝ့ၢ်န့ၣ် အဖိမုၣ်အိၣ်သၢဂၤန့ၣ်, ဒီးမုၣ်န့ၣ်ဒိၣ်တၢ်ဂ့ၤမးနၤ လၢသဒါတဂၤန့ၣ်, နာ်က့လၢဝဲခံဂၤန့ၣ် ဂ့ၤတဂ့ၤက့, ဂ့ၤနာ်က့ဂ့ၤတချုးအပုၢ်သဒါတဂၤဘၣ်. ပှၢ်ဘျီန့ၣ် စီၤပၤဖိခွါလၢဝ့ၢ်လၢအဂၤတဖျၢၣ်န့ၣ်ဒီး ဘျီဒီး တမူတကိးလၢပှၤထိးပှၤတီၤဖိခွါန့ၣ် ဘၣ်သးဝဲစီၤပၤဖိမုၣ်သဒါတဂၤန့ၣ် လီၤတဲလီၤသးသဒါပှၤ, စီၤပၤဖိမုၣ်သဒါန့ၣ် ဒိၣ်တၢ်ဂ့ၤမးနၤတဲဝဲ, ပလဲၤအိၣ်တကိးနၤတဲဝဲ, နၤတဲလီၤသးလဲၤလဲၤနၤတၢ်လၢပျၢၤ, လၢခံလၢညါလၢမုၣ်ကနီၤဖိသၣ်ခွါန့ၣ် ဟးအိၣ်တကိးလီၤသး, တမ့ၢ်ဒ်သိးခံခါအံၤလၢၤဘၣ်. ဘျီဒီးမုၢ်ဟါလီၤဘျီဒီး ပျီလီၤခံဟဲဝဲန့ၣ်, ဒီးဟဲကျဲဘၣ်ဝဲဖိၣ်ဃဲဒီးဒဲခီၣ်ထံးန့ၣ်, ဒီးပှၤဟဲတုၤလီၤပှၤကိး, တဲဝဲပှၤဖိၣ်ဃဲ, အဝဲကိးဆၢဟၢ တဲဝဲပလဲၤဟးအိၣ်တကိးမုၣ်ကနီၤမီၢ်နၤဘၣ်ကိး, ပှၤဝဲတဲလဲၤတဘူၣ်ဘၣ် တဲဝဲဒၣ်, လဲၤအိၣ်တကိးလၢစီၤပၤဖိမုၣ်ဘျီဒီး သးလဲၤတဘူၣ်ဘၣ် တဲဝဲဒၣ်, လၢဝဲဒၣ်ပူတက့ၤကၤတဂ့ၤဘၣ်, လဲၤပျးသုခံတဘူၣ်ဘၣ်တဲဝဲ, ပှၤတဲအီၤတလိၣ်ဘၣ် လဲၤဘူး လဲၤပျးပခံ, လဲၤတဘူၣ်ဘၣ်တဲဝဲ. ဘျီဒီး ပှၤတွံအီၤနၤ, တၢ်ပှၤဂၤအါဒီး ပှၤတွံစုတနီၤ ပှၤဆီၣ်ခံတနီၤ, ဝဲလွဲတကုာ်ကုာ်တကုာ်ကုာ်ဒီး ပှၤတပျၢ်စုဒီး ပှၤဖီၣ်တွံအီၤဒီး ပှၤလီၢ်ခံအီၤပှၤဆီၣ်ပၠး, တုၤလၢကၠီၤစူၤတၢ်ဒဲယံၤထီၣ်ဘျီဒီး တၢ်မုၢ်ဟါလံဒီး ပှၤပျၢ်အီၤဘျီဒီး ဝဲက့ၤက့ၤက့ၤတဘူၣ်လၢၤ, မၤတဘၣ်လၢၤနၤ, ဝဲဘၣ်လဲၤပျးပှၤခံ. လဲၤဘျီဒီး ပှၤလဲၤထီၣ်အိၣ်တကိးစီၤပၤဖိမုၣ်ဘျီဒီး စီၤပၤဖိမုၣ်လၢအပုၢ်တဂၤန့ၣ် အဒါတဂၤန့ၣ် တဟဲထီၣ်အိၣ်တကိးဘၣ်, ဟဲအိၣ်တကိးအနီၢ်ခံဂၤန့ၣ်, ပှၢ်နၤ စီၤပၤဖိခွါတကျါဒီး ဟဲအိၣ်တကိးစီၤပၤဖိမုၣ်သဒါနၤ, စီၤပၤဖိမုၣ်သဒါတဲ ဟဲထီၣ်အိၣ်တကိး, အိၣ်တကိးလၢဝဲခံဂၤန့ၣ် တၢ်လီၤတဲာ်ဘၣ်ဝဲ, ကဲပှၤလၢအပုၢ်ဒီး အဝဲလၢအဖီခိၣ်အိၣ်ဒံးဒီး လၢဖိၣ်ဃဲဒၣ်ဟီဒီးလဲၤတုၤဝဲန့ၣ်ဘျီဒီး ကလဲၤထီၣ်လၢပှၤဟံၣ်ပူၤဒီးလဲၤထီၣ်တဘူၣ်နၤ, အဝဲလဲၤထီၣ်ဖဲဃီသီခိၣ်န့ၣ်, ဖဲဃီသီခိၣ်လီၤဒီး ဖဲပှၤပာ်ခီၣ်ဖံးလီၢ်န့ၣ် ဝဲဆ့ၣ်နီၤအိၣ်ဖဲခီၣ်ဖံးလီၢ်န့ၣ်, ဒီးလၢခံလၢညါန့ၣ် ဘၣ်ဒီး စီၤပၤသ့ၣ်ဘၣ်ဒီး တမ့ၢ်လၢအခိၣ်ဝ့ၢ် တမ့ၢ်လၢဟံၣ်တၢၤဃီတၢၤယဲၢ်အိၣ်ဘၣ်, အိၣ်ဝဲဟံၣ်ဒ်သိးဒီး ပှၤမုၢ်ဆ့ၣ်မုၢ်ဂီၤအိၣ်ကဲလီၤဘၣ်ဒီး ဒီး တၢ်ဖိဃၢ်အ့ၣ်နၤ, ပစိၤအ့ၣ်တၢ်ဖိဃၢ်အ့ၣ်, ဖဲခီၣ်ဖံးလီၢ်န့ၣ် အဝဲ စိၤအ့ၣ်ဝဲဒဲပစိၤလဲၤလိၤ, ဒီးစီၤပၤဖိခွါတဒူၣ်အီၤဒီး လဲၤကိးပှၤညီဝံၤဒီး လဲၤတုၤဒီး ကကိးဘၣ်ဖိၣ်ဃဲတဂၤန့ၣ်လၢ ဟဲအီၣ်မူးအီၣ်ခွါလၢ ဟဲဖိၣ်ဃဲတကိးနီတဂၤဘၣ်နၤ, တဲတကိးဒၣ်စီၤပၤဖိမုၣ်န့ၣ်, ဖိၣ်ဃဲအီၤအိၣ်ဝဲဖဲခီၣ်ဖံးလီၢ်န့ၣ် လၢပုၢ်သဒါလီၤနီၤ ကွၢ်စူၣ်တၢ်နီၤ, လၢကွၢ်စူၣ်တၢ်ဒီး အဝဲဆိကမိၣ်လၢအသးဒီး ယနီၢ်ခံဂၤဒီး ဒ်လဲၣ်ဃီလဲၣ်နၤ တၢ်ပာ်သူၣ်ပာ်သးဝဲဆိကမိၣ်, ဒီးပှၤတဂၤန့ၣ်ဒီး မ့မ့ၢ်နာ်က့ ဖိၣ်ဃဲဆၢခိၣ်ပှၤတၢ်တအိၣ်တစှၤဘၣ်နာ်က့ ဒီးတၢ်ပှၤကညီဒီး ဒီးကိးဝဲဝဲဟဲအီၣ်မူးအီၣ်ခွါအီၣ်ဒုၣ်တၢ်ဒီးသ့ၣ်ဝဲဒီး တကိးဝဲဝဲဆိကမိၣ်လၢအသး ဒီးပစိၤအ့ၣ်ဝဲန့ၣ် ဒဲလဲၤလိၤပစိၤဖဲခီၣ်ဖံးလီၢ်န့ၣ်, ဒီးဝဲဆိကမိၣ်ဒီး စီၤပၤဖိခွါဒူၣ်န့ၣ်က့နၤ, ဝဲဆိကမိၣ်ဒီး စီၤပၤဖိခွါတဒူၣ်ဒီး နာ်က့ဟဲကိးပှၤကညီဒီး ဟဲတုၤဒီး ကိးဒီးပှၤကညီဟဲအီၣ်မူးအီၣ်ခွါ တကိးမၤနီတဂၤဘၣ်, တဲတကိးတၢ်ဆၢယါန့ၣ် တကိးဖိၣ်ဃဲနီတဂၤ, ဒီးကတုၤလၢပှၤအိၣ်တကိး က့ၤဘၣ်ခါဘၣ်ဘျီဒီး ပှၤက့ၤဝဲန့ၣ်, ပှၤက့ၤတုၤလၢ တုၤဖဲဖိၣ်ဃဲဒဲလီၤ ဖိၣ်ဃဲက့ၤထီၣ်လၢဒဲပူၤ, ဒီးက့ၤမံဝဲန့ၣ်, အစီၤပၤဖိခွါက့ၤလၢ ဟံၣ်ဃီန့ၣ်, က့ၤအိၣ်ဒီး ဒီးတတီၤဖိလီၤ စီၤပၤဖိခွါဒူၣ်ဟဲဒီးလံနၤ, ပှၤကၠီၤဟီၣ်ဖိခွါဘျုးန့ၣ် ဟဲတုၤဒီးဝဲဖိၣ်ဃဲတဲလီၤ ပှၢ်နၤ ပှၤဖိၣ်ဃဲတဲဒၣ် ဘၣ်ဟဲအိၣ်ကိးကၠီၤဟီၣ်ဖိဘူၣ်မးနၤ, ပှၤဝဲတဲလဲၤဘူၣ်လၢၤဘၣ် တဲဝဲလဲၤသုန့ၣ် တဲဝဲဒၣ်, လဲၤတဘူၣ်ဘၣ်တဲဒၣ် ပှၤကၠီၤလိၣ်ကၠီၤပၤဟံၣ်လဲၤမ့ၢ်စးဒိၣ်မး တဲဝဲဒၣ် ဝဲကူတဂ့ၤကၤတဂ့ၤ တဲဝဲ, လဲၤပျးသုခံလဲၤတဘူၣ်ဘၣ် တဲဝဲဒၣ် လဲၤသုန့ၣ် တဲဝဲ, ဝဲတဲအီၤလဲၤတနၤတဂၤ လဲၤအါကိးအါဂၤမုာ်ကဲး, အၢ သးတလဲၤလၢၤဘၣ် တဲဝဲ, ဘျီပှၤတွံၢ်ဒီးနၤ, ပှၤတွံၢ်တွံၢ်ကၠီကၠီဘျီဒီး တုၤလၢကၠီၤစူၤဒီး ဒဲယံၤထီၣ်ဘျီဒီး ဝဲဟဲက့ၤဒီးလၢ တဘူၣ်လၢၤဒီး တၢ်ပျံၤတၢ်ယဲၢ်တၢ်ပှၢ် တဂၤဒီးဟဲက့ၤကဒါက့ၤတဘူၣ်လၢၤနၤ, ဒီးဘၣ်လဲၤပျးဒီးပှၤခံန့ၣ်, ဒီးအဝဲလဲၤတုၤဒီး လဲၤအိၣ်ဒီးဖဲခီၣ်ဖံးလီၢ်န့ၣ်, ကၠီၤပၤဖိခွါဒူၣ်နၤဒီးတကိးနီတဂၤဘၣ်, ကိးဘၣ်အၢ ခွါဖိၣ်ဃဲဟဲအီမီၤအီခွါ, ကိးဘၣ်, ဒီးကၠီၤပၤဖိမုၣ်ခံဂၤနာ်က့ တကိးဖိၣ်ဃဲဘၣ်, ကိးပှၤလၢနဖိၣ်ဃဲ ကိးဝဲဘၣ်, ကိးဝဲခွါဖိၣ်ဃဲဟဲအီမီၤအီခွါလၢ တကိးဘၣ်, တကိးဘၣ်ဖိၣ်ဃဲလဲၤတဘူၣ်ယဘၣ်, လၢပုၢ်သဒါဃီကွၢ်ကၠူၣ်ဒီးနၤ, ဝဲဆိကမိၣ်ယနီၢ်ခံဂၤဒီး မၤယဲၢ်သူၣ်သးကဲလၢအီၤလဲၣ်နၤဒီး ပှၤတဂၤန့ၣ်ဒီး မ့ၢ်ဟဲတဘျီဘျီဒီးအိၣ်ဖဲခီၣ်ဖံးလီၢ်န့ၣ်, ဒီးတကိးမးဝဲနီတဂၤ ကိးဝဲဟဲအီမီၤအီခွါ ဒီးပှၤ ကျးသ့ၣ်ဝဲဆိကမိၣ်ဝဲကိးဝဲညီဒီး ဟဲတုၤဒီး တကိးပှၤဟဲအီမီၤအီခွါနီတဂၤဘၣ်, ပှၤတဂၤဒီးအိၣ်ဖဲခီၣ်ဖံးလီၢ်န့ၣ်, ဘျီဘျီအိၣ်ဖဲခီၣ်ဖံးလီၢ်န့ၣ် ပှၤတကိးနီတဂၤ, အိၣ်အိၣ်တကိးလီၤတုၤလၢခ့ဘၣ်ခါဘျီ ဖိၣ်ဃဲဃီဒီး ဒဲပစိၤလဲၤလိာ်ဖဲခီၣ်ဖံးလီၢ်န့ၣ်, လၢပှၤက့ၤဘျီဒီးက့ၤဒီးဝဲန့ၣ်, က့ၤဒီးက့ၤတုၤဒီးဖဲအဒဲဘျီဒီး ဝဲက့ၤထီၣ်လၢဒဲပူၤ, က့ၤမံဒီးဝဲန့ၣ်, ဒီးကၠီၤလိၣ်ကၠီၤပၤဖိခွါဒူၣ်ဃီဒီးက့ၤဝဲလၢ ဟံၣ်ဃီန့ၣ်, က့ၤအိၣ်ဒီးတသီဧါခံသီဧါဒီး ဟဲဒီးလံနၤ ကၠီၤပၤဖိခွါဒူၣ်န့ၣ်, ဟဲတုၤဒီးဖဲဖိၣ်ဃဲဒဲဒီးကိးဒီးဖိၣ်ဃဲဒီးနၤ, ပှၢ်နၤတဲခွါဖိၣ်ဃဲန့ၣ် ပလဲၤဟးအိၣ်တကိးဒီးကၠီၤပၤဖိမုၣ်အီၤ တဲဝဲ, အၢ တဲဒၣ်ခွါလဲၤတဘူၣ်လၢၤဘၣ် တဲဝဲလဲၤသုန့ၣ် တဲဝဲဒၣ် တၢ်ကူတဂ့ၤကၤတဂ့ၤဘၣ်ဒီး ယဖိၣ်ဃဲ တၢ်ဒိၣ်တယၢၤဒၣ်လဲၤအိၣ်တကိးလၢကၠီၤပၤဖိမုၣ်လဲၤတဘူၣ်ဘၣ် တဲဝဲလဲၤသုန့ၣ် တဲဝဲဒၣ်, အလါနၤဝဲတဲအီၤလဲၤတနၤတဂၤ အါဂၤဒီးမုၢ်ကဲးဘၣ်တဲအီၤ, လီၤပှၤကိးအီၤတန့ၢ်အီၤလီၤ ပှၤတွံၢ်ဒီးနၤ, ပှၤတွံၢ်တွံၢ်ဆီဆီဒီးဘျီဒီး လဲၤတကုာ်ကုာ်တကုာ်ကုာ်ဘျီဒီး ယံာ်ထီၣ်ယံာ်ထီၣ်ဘျီဒီး ဟဲက့ၤက့ၤတဘူၣ်လၢၤဒီးနၤ, တၢ်မုၢ်ဟါယဲန့ၣ် ဘၣ်လဲၤပျးဒီးပှၤခံဒီး လဲၤတုၤဒီးလဲၤဆ့ၣ်နီၤဒီးဖဲအခီၣ်ဖံးလီၢ်န့ၣ်, ဒီးကၠီၤလိၣ်ကၠီၤပၤဖိခွါဒူၣ်ဃီလဲၤထီၣ်ဘျီဒီး လဲၤတဲတကိးဒီးကၠီၤပၤဖိမုၣ်ဒီး အီၣ်မီၤအီခွါတဲနံၤကီၢ်ကးဝဲဒၣ်, ဖိၣ်ဃဲတၢ်အီၤဒီးဖဲခီၣ်ဖံးလီၢ်န့ၣ် ပစိၤအ့ၣ်ဒီးဒဲဒီးပစိၤ ကၠီၤပၤဖိမုၣ်နာ်က့ကွၢ်ဃီၤတဘျီ, ကွၢ်ဃီၤဘျီဖိၣ်ဃဲဒၣ်န့ၣ် အိၣ်ဒီးဖဲခီၣ်ဖံးလီၢ်န့ၣ် တကိးဝဲဘၣ်, ဒီးကၠီၤပၤဖိခွါနာ်က့လဲၤကိးဝဲညီဝံၤဒီး ပှၤအိၣ်ဝဲခီၣ်ဖံးလီၢ်န့ၣ် ပစိၤအ့ၣ်ဝဲညီဒီး တကနၣ်ကွံာ်ဝဲ ကကိးဝဲ ကွၢ်ဖိၣ်ဃဲအီၣ်မီၤအီခွါလၢ တဲတကိးလၢလၢတကိးနီတဂၤဘၣ်, ကၠီၤပၤဖိမုၣ်ခံဂၤဒီး တမ့ၢ်တပာ်လုၢ်ပာ်ပှ့ၤဝဲ တကနၣ်ကွံာ်ဝဲ တကိးဝဲဘၣ်, ပှၤလၢပုၢ်သဒါဃီကွၢ်ကၠူၣ်ဒီးဝဲနၤ, ကွၢ်ယဘျီပှၤဝဲသးပှံၢ်ထီၣ်နၤနၤ, ဝဲဆိကမိၣ်ယနီၢ်ခံဂၤဒီး တဲဒၣ်သ့ၣ်ညါန့ၣ် ကၠီၤလိၣ်ကၠီၤပၤဖိခွါဝဲ တၢ်အိၣ်တၢ်ယၢၤဖိခွါဒီး လၢပှၤတဂၤန့ၣ်ဒီး ဟဲတဘျီဘျီအိၣ်ဖဲခီၣ်ဖံးလီၢ်န့ၣ် ပှၤတကိးနီတဂၤ, ဒီးပှၤဒူၣ်နာ်က့ဒီး ဝဲဆိကမိၣ်ဟဲကိးပှၤညီဝံၤဒီး တကိးပှၤအီၣ်မီၤအီခွါဘၣ် ဒီးပစိၤအ့ၣ်ပှၤညီပှၤဒဲပစိၤဝဲတဘျီဘျီ ဟဲအိၣ်ဖဲန့ၣ် အဝဲသးပှံၢ်ထီၣ်တၢ်ဘျီဒီး ဝဲဆဲးထီၣ်ဘျီ ဝဲမၤန့ၣ် ညါသိးတဒီတဘူၣ်တဒီဘျီဒီး ကၠီဒီးမ့ၢ်ကွဲးတဘျီ တၢ်မၤတၢ်အိၣ်ခီၣ်ဖံးလီၢ်လၢတၢ်ခံးယဲ တကဲးကဲး ကၠီထီၣ်ဘျီဝဲလဲၤ ဆ့ၣ်နီၤလၢဖိၣ်ဃဲအိၣ် ဘျီဒီးဖိၣ်ဃဲဃီဒီး ကီသူၣ်ကီသးဝဲန့ၣ် သ့ၣ်သးတဘၣ်တပူၤ ဘျီဒီးဝဲတဲလၢ ဖိၣ်ဃဲန့ၣ် တဲလၢခွါဖိၣ်ဃဲဧၢ တဲဝဲတဘၣ်မဲာ်ဆှးဒီး တဲဝဲ ကဲပှၤကညီ တဲဝဲဒၣ် ဖိၣ်ဃဲဆၢခိၣ်ဒီးပှၤကညီဒ်သိးသိးလီၤ တဲဝဲဒၣ် တလိၣ်မဲာ်ဆှးလိာ်သးဘၣ် တဲဝဲဒၣ် အီၣ်မီၤအီခွါ အီၣ်ဒူၣ်တၢ်ဒီး တဲဝဲ အဝဲတဲကိးဒီးဖိၣ်ဃဲန့ၣ် ဖိၣ်ဃဲဃီဒီး မဲာ်ဆှးဒီးကီသးဒီးတၢ်ဝဲ ကၠီၤပၤဖိမုၣ်ဒီး ဖိၣ်ဃဲတၢ်ဒိၣ်တယၢၤဒီး တဲဒၣ်က့ၤန့ၣ် ကၠီၤပၤဖိမုၣ်ဃီတဲဒၣ်လီၤန့ၣ် အဝဲဃီတဲဒၣ်ကၠီၤပၤဖိမုၣ်တဘူၣ်အါဘၣ် ကၠီၤပၤဖိမုၣ်တဲဃီ တဘၣ်မဲာ်ဆှး ခွါဖိၣ်ဃဲ တဲဝဲ ကဲပှၤကညီဒ်သိးသိးလီၤ တဲဝဲ တလိၣ်မဲာ်ဆှးကီသးဘၣ် တဲဝဲဒၣ် ဘျီဒီး ကၠီၤပၤဖိခွါဒူၣ်ဃီဝဲကွၢ်ကၠူၣ်ဃီဝဲတၢ်နၤ ဝဲဆိကမိၣ်ကၠီၤပၤဖိမုၣ်တဒါတဂၤဒီး ပဟဲဟးအိၣ်တကိးဒၣ် ပဆ့ၣ်လၢအီၤဒီး ပဟဲအိၣ်တကိး တဲအိၣ်တကိးဝဲ ဝဲလဲၤကွၢ်ပသ့ၣ်လၢဖိၣ်ဃဲတဂၤမဲာ်ဒ် အဝဲတဲတဲတဲဒၣ်လီၤဒီး ဝဲသးပှံၢ်ထီၣ်န့ၣ် ဝဲ ဘၣ်လီၤဝဲ မၤဆဲးပှၤဒူၣ်န့ၣ်လီၤ, စီၤပၤဖိခွါဒူၣ်န့ၣ်, ဝဲတဲဒၣ်ကၠိဖိဘျီဒီး, တဲခွါဖိၣ်ဃဲတဲဒၣ် တဲဒၣ်ယံာ်, တၢ်က့ၤမံၤအီၤတဲဝဲ, အဝဲဖီၣ်ဖိၣ်ဃဲစုဝဲက့ၤတုၤဝဲလၢအလီၢ်မနၤ, ဖိၣ်ဃဲခွါစူၤဝဲခံလဲၤလိာ် စီၤပၤဖိမုၣ်ကတိၤဝ့ၢ်ဝဲန့ၣ်, တုၤတုၤက့ၤတုၤအီၤလၢခါပူၤန့ၣ် ပှၤဘျီန့ၣ် စီၤပၤဖိခွါဒူၣ်က့ၤဘျီ ပှၢ်က့ၤတဲသးလၢကျဲတဲဝဲဒၣ်, ဖိၣ်ဃဲဒၣ်မ့ၢ်သ့ၣ်ညါတလဲၤကိးဘၣ်တဲဝဲ, ပလဲၤပဆ့ၣ်စီၤပၤဖိမုၣ်တဒါတဂၤန့ၣ် ဒီးတဲဝဲဒၣ်တကနၣ်ကဘၣ်တဲဝဲလၢ, ကနၣ်ကဘၣ်စ့လၢဖိၣ်ဃဲတဂၤတဲဝဲ ဘျီဒီးဝဲ ပှၤက့ၤတလၢဘျီဒီး ဝဲကက့ၤဂီၤက့ၤတဘူၣ်လၢၤဒီး ဝဲဘၣ်မံတီၢ်ဝဲဖဲ စီၤပၤမုၣ်တအိၣ်န့ၣ်, မံဒီး တၢ်စီၤပၤမုၣ်က့ၤတုၤဝဲလၢခါပူၤဘျီဒီး ဝဲမၤတဘၣ်နီတကၠိၢ်ဒီး, ဘျီဒီးမုၢ်ဆ့ၣ်ထီၣ်ဘျီဒီး ပှၤတဲကျၢၤဘၣ်ဝဲစီၤပၤန့ၣ်, ပှၤတဲ ကစၢ်စီၤပၤဧၢ ပှၤတဲနဖိမုၣ်တဒါဒီး မနၤမံဃုာ်ဒီးဖိၣ်ဃဲလံ, ကလၢပှၤဖှီၣ်ဖိယာ်ဖိဖိၣ်ဃဲတဂၤ ဒီးပၢ်ဃီဒုဒီး မၤဘၣ်သးအံၤဒီး မံဃုာ်ဘျီဒုဒီး ဘၣ်တ့အီၣ်ဖျီဝံၤသု, ပၢ်ကဲန့ၣ်ဒုကျိးဝဲလဲၣ်, ဘျီဒီး မိၢ်ပၢ်တ့အီၣ်ဖျီဝံၤအီၤန့ၣ်, တ့အီၣ်ဖျီဝံၤလီၤဒု ပှၤစီၤပၤဆိကမိၣ်တၢ်တမုာ်ဘၣ်နၤ, ပှၤဝဲဆိကမိၣ်တၢ်ယၤ ယကဲမၤလၢစီၤပၤညါဒီး ယန့ၢ်ဘၣ်သ့ဒီး ယမၤလၢပှၤဖိၣ်ဃဲဆၢခိၣ်တၢ်တအိၣ်တယၢၤတဂၤ, တၢ်ဒုးစီၤလိၣ်စီၤပၤလၢကဃၢၤဒုး ကဒုၣ်ဒွဲၣ်ယၤလီၤ တၢ်အံၤ, အဝဲဆိကမိၣ်ဆိကမိၣ်ဒၣ်, အဝဲဆိကမိၣ်ဒၣ်အံၤ ကဘၣ်နီၣ်ဟးလီၤယမၤ, တနီၣ်ဟးဘၣ်ဒုးတပ့ၢ်ဘၣ်, စီၤလိၣ်စီၤပၤလၢကဃၢၤမ့ၢ်ဟးအိၣ်တကိးယၤဒုး မ့ၢ်သ့ၣ်ညါဝဲဒုး ပာ်ထီၣ်ယၤလီၤ, ဘျီဒီးဝဲတၢ်ကူၣ်ထီၣ်န့ၣ်နၤ, ဘျီဒီးဝဲတဲဝဲအမါန့ၣ်, တဲလၢအမါန့ၣ် တဲဒၣ်ခါအံၤ တဲဝဲဒၣ် ကဘၣ်ဟးလီၤတဲဝဲဒၣ်, ယကနၣ်က့သၢပီၢ်တဲဝဲဒၣ်, နဘၣ်ဟဲက့ၤမၤဘူးယဖိမုၣ်လၢၤဘၣ်တဲဝဲဒၣ်, နမ့ၢ်ဟဲက့ၤမၤဘူးယဖိမုၣ်ဒုး တဲဝဲ စီၤလိၣ်စီၤပၤလၢကဃၢၤမ့ၢ်သ့ၣ်ညါဒုး ကဒုၣ်ဒွဲၣ်ယၤလီၤတဲဝဲဒၣ်, နကဘၣ်ဟးဝံၤတဲဝဲဒၣ်, ဒီးဝဲတၢ်အမါဒီးလီၤကီဝဲယဲတၢ် တဲဘၣ်ဝဲ ပှၤဒီးဝဲဆိကမိၣ်တၢ်အံၤမၤကဲလဲၣ်နၤ တၢ်အံၤ ကဘၣ်ဟးလီၤဒီးတၢ်ဝဲ မၤဒီးတၢ်သးယီၢ်စ့အိၣ်ဒီးဝဲယဲ, ဘျီလၢစီၤပၤတဲ နတဟးဘၣ်တသ့ဘၣ် နကဘၣ်ဟးလီၤ, အိၣ်ဖဲတသ့လၢၤဘၣ်. ဝဲဆိကမိၣ်မး နဘၣ်တၢ်အံၤစီၤပၤဒီး န့ၢ်ဘၣ်ဒီးဖိမုၣ်ဒီး ယမ့ၢ်ဃုဘၣ်ဒီးဖိမုၣ်ဒီး ဖးယံာ်သီညါကဲဒီး ဒီးဝဲနီၢ်ဟးယၤဒီး ဝဲဟ့ၣ်ပၠးယၤလၢက့သၢပီၢ်ဝဲဆိကမိၣ်, ဒီးတၢ်ဝဲမ့ၢ်ဆိကမိၣ်လၢကဲန့ၣ်ခီဒီး ဝဲဆိကမိၣ်တၢ်အံၤတစိၤကဲဘၣ်မး, ဒီးမ့ၢ်ဃုဘၣ်ဒီးပှၤဖိမုၣ်ယံာ်ထဲန့ၣ် ဝဲဟ့ၣ်ပၠးလၢက့သၢပီၢ်ဝဲမ့ၢ်ဟး, နာ်က့မ့ၢ်ဆိကမိၣ်ဒီးမၤကဲက့ၤ ဝဲဆိကမိၣ်, လၢကမ့ၢ်က့ၤဆိကမိၣ်လၢဂၤတခါဒီး ပှၤတၢ်မၤနၤလီၤကီက့ၤနၤ ဝဲဆိကမိၣ်, မၤဘၣ်, မ့ၢ်ဘၣ်ဟးလၢယကဟးဒၣ်ဝဲ ဒ်သိးဒီးဝဲမံၤကဂ့ၤတၢ်ကဂ့ၤဒၣ်ဝဲ, ဘျီဝဲတဲစီၤပၤမၤဘၣ်ဘၣ် တဲဝဲဒၣ်ဒီး ဖဲနမ့ၢ်တအဲၣ်ဘၣ်ဒီး မ့ၢ်ဘၣ်ဟးဒီးယကဟး တဲဝဲ နမ့ၢ်ဟ့ၣ်ယၤလၢက့သၢပီၢ်တဲဝဲ, စီၤပၤတဲအီၤ ယကဟ့ၣ်နၤလၢက့သၢပီၢ်, နဟးနဘၣ်က့ၤလၢၤဘၣ် စီၤပၤတဲအီၤ, တၢ်တၢ်က့ၤလၢၤဘၣ်တဲဝဲ, ဘျီဒီးစီၤပၤဟ့ၣ်အီၤက့သၢပီၢ်န့ၣ်, က့သၢပီၢ်ဒီးဘၣ်စံၣ်လီၤဟးဝဲန့ၣ်, စံၣ်လီၤဟးလီၤဒီးမါဘၣ်အိၣ်တီၢ်ဝဲန့ၣ် ဘျီဒီးဝဲမၤတဘၣ်ဘၣ် ဝဲက့ၤအိၣ်ဖဲဒဲဝဲန့ၣ်, က့ၤအိၣ်ဒီးဝဲသးတယုၢ်ဘၣ်မါနၤ, နီၣ်ဘၣ်မါဒီးကလဲၤအီၤလဲၤတဘူၣ်လၢၤတၢ်အၢၣ်လီၤ, စီၤပၤလၢတလဲၤလၢၤဘၣ်ဒီး, ပှၤမါဃီဒုးဖဲညါန့ၣ် အပၢ်ကးန့ၢ်အဂီၤလၢဃၣ်ဃၢၤတမၤလၢၤဘၣ်နၤ, ဘၣ်ဃးလၢပိာ်ခွါလၢဃၣ်ဃၢၤတၢ်မၤလၢၤဘၣ်တဲဝဲ, တၢ်ခံသၣ်ဝါ တဘျီလီၤတဲဝဲ တဂၤလီၤတဲဝဲ, လၢတပိာ်ဘၣ်ဘၣ်န့ၣ် လၢခံသၣ်မၤလၢၤဘၣ် စီၤလိၣ်စီၤပၤဖိခွါဂ့ၤ တထ့ဖိခွါဂ့ၤ တၢ်တမၤလၢၤဘၣ်တဲဝဲ, စီၤလိၣ်စီၤပၤဖိခွါလၢဃၣ်ဃၢၤန့ၣ် အဲၣ်အီၤကဲဒံး, အဝဲအိၣ်နာ်က့ၤတီန့ၣ်, ပဟဲကးအီၤဒံး, အၢၣ်လီၤလၢၤဘၣ် တအဲၣ်လၢၤဘၣ်, မၤဝဲတဂၤလီၤ, ခံဂၤသၢဂၤသၣ်တမၤဘၣ်တဲဝဲဒၣ်, မၤတဂၤဒီးတပိာ်ဘၣ်ဘၣ်ဒီးတဲဝဲဒၣ် လၢဂၤသၣ်တမၤလၢၤဘၣ် တဲဝဲ သးကအိၣ်ကဲလီၤတဲဝဲဒၣ် မဲာ်တဲန့ၣ်လီၤ. လီၤလၢဖိၣ်ဃဲဘၣ်ဒီး ဝဲအိၣ်ပှၤမး, တၢ်တယုၢ်မးလီၤဒီး ဝဲအိၣ်တမုာ်ဘၣ်နၤ, ပှၤဝဲတၢ်ကူၣ်ထီၣ်ယလီၤနၤထံၣ်န့ၣ်, ပှၤစီၤပၤဒီးယဘၣ်ကူၣ်ထီၣ်ယလီၤ. လီၤဝဲကၠီၤထီၣ်က့သၢပီၢ် ဝဲစံၣ်လီၤဝဲဟးယလီၤနၤ, လီၤဒီးဝဲလဲၤလၢ ပှၤတဝီတဖျၢၣ်နၤ, ပှၤတဝီတဖျၢၣ်ဒီးမၤသးတၢ်ဘၢၣ်စၢၤကံ လဲၤတုၤဒီးမုၢ်ဘၣ်ညီက့ သ့ၣ်ညါဝဲယါနီတဂၤဘၣ် တၢ်တလဲၤဘၣ်နီတဘျီ, ဒီးဝဲလဲၤထီၣ်ဝဲဟံၣ်တဖျၢၣ်ဒီး ဘၣ်ညီလၢအဖိအိၣ်ဒီး မုၣ်ကနီၤဖိသၣ်ခွါက့နၤ, ဝဲလဲၤဘျီဒီးပှၤနၤ တံၤယဲဒၣ်ဒီး မုၢ်ဟါန့ၣ်ယၤတဲဝဲ ယကလဲၤကၠိညီအံၤလဲၤ တဘၣ်လၢတဲဝဲဒီး ယတသ့ၣ်ညါညါ ပှၤကညီနီတဂၤကဲဘၣ်တဲဝဲဒၣ် တဟဲဘၣ်နီတဘျီတဲဝဲ, ယကမံအိၣ်တကိးညီနၤဖဲတနၤ သ့ယၤတဲဝဲဒၣ်, ပှၤကွၢ်လီၤဒီးတၢ်ဖိၣ်ဃဲတဲဒၣ်, တဲဝဲဒၣ် ဖိဒိၣ်ဖိၣ်ဃဲဒီး နမံသ့ဝဲတဲဝဲဒၣ်, ပှၤကညီဒ်သိးဒီးတဲဝဲဒၣ် နမံသ့တဲဝဲဒၣ်, ဘျီဒီးဝဲလဲၤထီၣ်လၢဟံၣ်ပူၤန့ၣ်, လဲၤထီၣ်လၢဟံၣ်ပူၤဘျီဒီး တၢ်ဖုပှၢ်န့ၣ်ကဒီး ဖိဒိၣ်ဖိၣ်ဃဲဒီး နအီၣ်ဘၣ်မ့ၤအီထံလံဧါတဲဝဲ, တအီၣ်ဘၣ်ဒံးဘၣ်တဲဝဲဒၣ်, ဒီးအဝဲကိးဖိမုၣ် တဲဖိမုၣ်ဧၢ တဲဝဲဒၣ် ဖီယနခွါဖိၣ်ဃဲဒီးမ့ၤထံတဲဝဲဒၣ်, တအီၣ်ဘၣ်မ့ၤဒံးဘၣ်တဲဝဲ, ဒီးဖိမုၣ်ဒီးဟံးထီၣ်တပၢၤ ဖီထီၣ်ဝဲမ့ၤန့ၣ်, ဖီထီၣ်မ့ၤဖဲ ပှၤဖီမ့ၤတမံၤဘၣ်ဂၤဒီး အဝဲတဲတကိးဝဲဒၣ်ခံဂၤန့ၣ်, တဘျီဒီး တဲဝဲဒီး ဖိဒိၣ်တဲဝဲ နကလဲၤဖဲလဲၣ် တဲဝဲဒီး တထံၣ်နဟဲနီတဘျီဒီး တဲဝဲဒၣ် နအိၣ်နဟဲ နမ့ၢ်နတၢ်လိၣ်တမံၤမံၤဧါ တဲဝဲ, တံၤတဲဝဲဒၣ် သးတၢ်လိၣ်အိၣ်နၤ တဲဝဲဒၣ် သးလိၣ်ဘၣ်ကသ့ၣ်တဒု တဲဝဲဒၣ်, ပှၤဆါကသ့ၣ်တအိၣ်ယၤ ဖဲလဲၣ်နအိၣ်အံၤ တဲဝဲဒၣ်, ဒီးဖိဒိၣ်ဒီးတဲဝဲကသ့ၣ်ဒီး အိၣ်ဒီဒူၣ်မး တဲဝဲဒၣ် ပှၤကီၢ်ကးဆါအိၣ်မး တဲဝဲဒၣ်, နမ့ၢ်လီၢ်ကီၢ်ဃီဒီး တဲဝဲဒၣ် အီၣ်မ့ၤဝံၤမး တဲဝဲဒၣ်, မ်နခွါလဲၤဃုကနၤ တဲဝဲ, ဘျီဒီးအဝဲကိးဖိခွါ, တဲဝဲဖိခွါဧၢ တဲဝဲဒၣ် ဒီးတဲဝဲတဟါညါအံၤ တဲဝဲတဘၣ်ဟးတဂ့ၤ တဲဝဲဒၣ် လဲၤဃုကနခွါဖိၣ်ဃဲဒီးကသ့ၣ်ထံ တဲဝဲဒၣ်, အလိၣ်ဘၣ်ကသ့ၣ်တဒု တဲဝဲဒၣ် ဟဲဃုကွံာ်ကသ့ၣ် တဲဝဲဒၣ်, ဒီးဖိခွါဒီးမ့ၢ်ကဲန့ၣ်ကဲန့ၣ်, တၢ်မုၢ်ဟါလီၤဒီး ဟးအိၣ်တကိးမုၣ်နီၤ ကိးမုၣ်ဟါယဲဒၣ်, ဘျီဒီးပှၤအိၣ်ခိးဝဲဖိၣ်ဃဲန့ၣ်, ကိးဖိၣ်ဃဲတလၢတၢ်အီၣ်မ့ၤအီထံဝံၤဘျီဒီး ထံၣ်လီၤလဲၤဃုကဝဲကသ့ၣ်ဒီး လဲၤပျးဝဲကသ့ၣ်န့ၣ်, ကွၢ်နီၤကွၢ်တဂ့ၤဘၣ်နီၤ, ပျးဝဲဒုဒုအီၤကွၢ်တဂ့ၤနီၤ, ကွၢ်ဟးပျး ပျးဝဲဘျီဒီး ပှၤတၢ်ကၢၣ်ထီၣ်ညီသးယဲလီၤနၤ, ဒီးဒ်လဲၣ်ဃီလဲၣ် ဝဲဆိကမိၣ်ပှၤတဂၤဒီး လီၢ်ကီၢ်ကသ့ၣ်ဒီး လဲၤပျးဝဲကသ့ၣ်ဒီး ကွၢ်တဂ့ၤနီတဒု, ဟးက့ၤဘၣ်မုာ်လၢယဲလဲၣ် ဒီးဝဲတဲ ဒီးခွါတဲဝဲဒၣ်ဒီး ကသ့ၣ်ဒီလူၢ်ညီနကွၢ်တဂ့ၤနီတဒု တဲဝဲ, ကွၢ်က့ၤလၢယၤလဲၣ် ကသ့ၣ်လၢကဃၢၤ တဲဝဲဒၣ်, ဟးဘျဲလံမ့ၢ် တဲဝဲဒၣ်, ဒီးတဲဝဲ လၢာ်လံဧါ တဲဝဲဒၣ်ကသ့ၣ်, တဲဝဲဒၣ်ကသ့ၣ်အိၣ်တဒုန့ၣ် တဲဝဲဒၣ်, အိၣ်မတၤ ကစၢ်န့ၣ် အိၣ်လၢတၢ်ဃၢၤတကဲး တဲဝဲဒၣ်, တဲဒၣ်လဲၤပျးယၤသ့ၣ် တဲဒၣ်ဘၣ်တဘၣ်ဂ့ၤတသ့ဧါ တဲဝဲ, ဒီးဘျီတၢ်လဲၤဒီးကီးနီၤ ပှၤလဲၤဘျီဒီး တဲဝဲကသ့ၣ်ဒုန့ၣ် ဂီၤတီၢ်နၤ, ဂီၤဒီဒူၣ်ဒီးသ့ၣ်ဒုန့ၣ်, ဘျီပှၤဝဲကွၢ်ဒီးကွၢ်ဝဲဂ့ၤညီန့ၣ်, ပှၤဝဲကးဝဲဒၣ် ဆါဆံးအါလဲၣ်, ပှၤတၢ်တဲအီၤကသ့ၣ်ပှ့ၤဒိၣ်နၤ တၢ်ကသ့ၣ်ဒုပှ့ၤဒိၣ်မး တဲဝဲဒၣ်, တၢ်ကသ့ၣ်ကသ့ၣ်ဒုးဒၣ် တဲဝဲဒၣ်, တၢ်ကဆါတပီၢ် တဲဝဲဒၣ်, တပီၢ်မ့ၢ်န့ၢ်ဘၣ်နီၤ တၢ်ကဆါတပီၢ်မ့ၢ်တန့ၢ်ဒီးတၢ်တဆါဘၣ် တဲဝဲဒၣ်, တပီၢ်န့ၣ် တဲဒၣ်န့ၢ်ဒီးဃၢၤခိၣ်ခဲလၢာ်လီၤ တဲဝဲ ဒီး ကူကၤလၢခိၣ်ဖျီၣ်ယီၤ နးယီၤ မတၤယီၤ, မ့ၢ်တမ့ၢ်ဒီး အိၣ်ဒီစိၣ်မး, အိၣ်ဒီစိၣ်လီၤ တဲဝဲ, တၢ်ကဆါတပီၢ် တဲဝဲဒၣ်ဒီး ဃၢၤခိၣ်ခဲလၢာ်လီၤ တဲဝဲ, ဝါ ကွၢ်ဝဲ ပှ့ၤကဲနၤ, တဲဒၣ်သးကပှ့ၤ တဲဝဲဒၣ်, ဘျီဒီးဝဲဟ့ၣ်လီၤစ့တပီၢ် ပှၤတဲဒၣ်ကွၢ်န့ၢ်ဆိဘၣ်ယသးနီၢ်တသီခံသီမး တဲဝဲဒၣ် သးလိၣ်ဘၣ်ကသ့ၣ်ခံဒုဒံး တဲဝဲဒၣ်, တၢ်တဲအီၤကကွၢ်န့ၣ် တၢ်ဝဲနၤတလိၣ်ဘၣ် တဲဒၣ်တၢ်လဲၤဃုကသ့ၣ်န့ၣ်မးဒီးတၢ်ခါ ကဟံးန့ၢ်က့ၤ တဲဝဲ, ကသ့ၣ်ကစၢ်တဲအီၤကကွၢ်န့ၣ်ဒၣ်ဝဲနၤ, ဝဲဟ့ၣ်လီၤစ့တပီၢ် ဝဲကဲ က့ၤလီၤမ့ၢ် မံမုၢ်ဆ့ၣ်ထီၣ်ဘျီဒီး အီၣ်မ့ၤအီထံဝံၤဘျီဒီး စံၣ်လီၤလဲၤလီၤလီၤ, လဲၤလဲၤလဲၤဒီးတၢ်န့ၣ်ဒီနံၤကျၢၤညါနၤ, တုၤဒီးသဝီတဖျၢၣ်, တုၤဒီးမုၢ်ဘၣ်န့ၣ်အီၤဒီး မုၢ်ဘၣ်ဘျီဒီး ပှၤတသ့ၣ်ညါပှၤညီနီတဂၤဘၣ်, တၢ်တမ့ၢ်ဟဲဘၣ်နီတဘျီ, ဒီးဝဲထံၣ်ညီလၢတၢ်ဖုပှၢ်တဂၤဒီး အဝဲတဲဒၣ်ပှၤဒ် မုၢ်ဟါလၢညါယၤ တဲဝဲ ယဘၣ်မံအိၣ်တကိးနၤဖဲတသီဧါ တဲဝဲ ယကလဲၤဆူညါ ယလဲၤတုၤလီၤ တဲဝဲဒၣ်. တၢ်ဖုပှၢ်တဲအီၤဒီး မံသၢဘီဒိၣ် တဲဝဲ, လဲၤထီၣ်လၢဟံၣ်ပူၤ, ဟဲထီၣ်လၢဟံၣ်ပူၤ တဲဝဲ. ဘၣ်ဝဲလဲၤထီၣ် လဲၤလီၤဒီးတၢ်ဖုပှၢ်ဒီး ဖိလီၤဒီးမုၣ်ကနီၤဖိသၣ်ခွါလီၤယဲနၤ, လဲၤလီၤဒီး တၢ်ဖုပှၢ်န့ၣ်ကးဒီး ဖိဒိၣ်ဖိၣ်ဃဲ နအီၣ်ဘၣ်မ့ၤလံဧါ တဲဝဲ. တံၤတအီၣ်ဘၣ်ဒံးဘၣ် တဲဝဲဒၣ်, တၢ်ယဟဲဒီနံၤညါ တဲဝဲဒၣ်. မ့ၢ်တအီၣ်ဘၣ်မ့ၤဘၣ်ဒီး ဝဲတဲဖိမုၣ် တဲဖိမုၣ် တဲဒၣ် ဖီကၠီၤနခွါဖိၣ်ဃဲမ့ၤဒံး တဲဝဲဒၣ် တအီၣ်ဘၣ်မ့ၤဒံးဘၣ် တဲဝဲ. ဒီးဖိမုၣ်အီၤဟံးထီၣ်တပၢၤလီၤဒီး ဖီထီၣ်ဝဲမ့ၤန့ၣ်, ဖဲပှၤဖီမ့ၤတမံဒံးဘၣ်အခါဒီး အဝဲတဲသကိးလီၤတၢ်ခံဂၤန့ၣ်, တဲသးဘျီဒီး တၢ်ဖုပှၢ်န့ၣ် ကးဘၣ်ဒီး ဖိဒိၣ်ဒီး မ့ၢ်နကလဲၤဂ့ၢ်ဖဲလဲၣ် တဲဒၣ်ဒီး တထံၣ်ဘၣ်နဟဲ, နထံၣ်ဘၣ်နသးနီတဘျီ တဲဝဲဒၣ်မ့ၢ် နဟဲဒီးတၢ်လိၣ်အိၣ်တမံၤမံၤဧါ တဲဝဲဒၣ်, တၢ်လိၣ်အိၣ်နၤ တဲဝဲ, တၢ်လိၣ်အိၣ်နၤလဲၣ် တဲဝဲ, ဒီးတၢ်လိၣ်ဘၣ်ကသ့ၣ်တဒု, မ့ၢ်ပှၤဆါကသ့ၣ်တအိၣ်ယါ တဲဝဲဒၣ်, ဒီးတၢ်ဖုပှၢ်ဒီး တဲဖိဒိၣ်ဒီး ကသ့ၣ်ဒီး ပှၤဆါအိၣ်ဒီဒူၣ်မး တဲဒၣ်, နၢ်ဟူမးပှၤကီၢ်ကးဆါကသ့ၣ် လီၤဒူၣ်မး တဲဝဲဒၣ်, ဒီးမ့ၢ်လီၤကီတဲဒၣ်, အီၣ်မ့ၤမ့ၢ်ဝံၤမး တၢ်မၢနခွါလဲၤဃုယနၤ ကဲန့ၣ်ဒီး အဝဲတဲဝဲဖိခွါဒီး, တဲဖိခွါဧၢ တဲဝဲဒၣ် တဟါညါအံၤ တဘၣ်လဲၤအိၣ်တကိးမုၣ်ကနီၤလၢၤ တဲဝဲဒၣ် လဲၤဃုယနခွါဖိကဲလၢကသ့ၣ်ထံၣ်တဲဝဲ, လီၤကီကသ့ၣ်တဒုတဲဝဲ, ဒီးဝဲခီမ့ၢ်ကန့ၣ်ဒီးကန့ၣ် ဝဲတဟးလၢၤဘၣ် ဝဲအိၣ်ခိးဝဲဖိကဲ လၢဝဲအီၣ်မ့ၤအီထံဝံၤလီၤဒီး ပျီလီၤခံခံဂၤလဲၤ ပျးဝဲကသ့ၣ်လၢ ကသ့ၣ်လၢပှၤကီၢ်ကးဆါကီၢ်ကးဆါဝဲန့ၣ်, ပှၤလဲၤပျးတဒုဒုအီၤ တကွၢ်တဂ့ၤဘၣ်နၤ, လဲၤပျးတဒုဒုကွၢ်တဂ့ၤဘၣ်, တၢ်ဟးပျးဟးပျးလီၤကသ့ၣ်န့ၣ် ပှၤလၢနအိၣ်ကသ့ၣ်ဝဲလၢတၢ်ခိၣ်တၢ်ဃၢၤပူၤဒုပူၤဒုယဲန့ၣ်လီၤ, ပှၤတဲဝဲဒၣ်ဒီး ဟးဘၣ်ကဲလဲၣ်လဲၣ် တဲဝဲဒၣ်ကသ့ၣ်ဒီး ပှဲၤပှဲၤညါနကွၢ်တဂ့ၤနီတဒု တဲဝဲ တမ့ၢ်လၢနကွၢ်ဂ့ၤလၢၤဘၣ် တဲဝဲ ဒီးတဲဝဲကသ့ၣ်လၢာ်လံ တဲဝဲဒၣ်, တဲဝဲအိၣ်ဒုအိၣ်လံ ပူၤဒုပူၤဒု လၢတၢ်ခိၣ်တၢ်ဃၢၤန့ၣ် တဲဝဲ, အတဲဝဲလဲၤပျးဝဲ, တၢ်ဒီးဘၣ်ဘၣ်ကွၢ်ဂ့ၤကြီတဒုဒု တဲဝဲ, လဲၤကါထံၣ်တဲဝဲ, ဒီးလီၤတၢ်လဲၤဒီးကၠီ, လဲၤတိလီၤဝဲတဒုနၤ ကသ့ၣ်န့ၣ်ဝါဖျီနၤ ဝါဘျီဒီးပိာ်ဝဲကွၢ်ဝဲဂ့ၤလီၤနၤ, ဘျီဝဲစံးလီၤဝဲနကဆါစှၤလဲၣ် ဒ်နကသ့ၣ်, ပှၤတၢ်တဲအီၤဒီး တၢ်ကသ့ၣ်ဒီးပှ့ၤတိၢ်နၤ, တၢ်ကသ့ၣ်ဒၣ် ကသ့ၣ်ဒုးလၢ တဲဝဲဒၣ်, အိၣ်ဒီးဃၢၤခိၣ်ခဲလၢာ်လီၤတဲဝဲ, တၢ်ကဆါဃုာ်ဒီးဃၢၤခိၣ်ခဲလၢာ်န့ၣ်တပီၢ်လီၤ, တပီၢ်မ့ၢ်န့ၢ်ဘၣ်ယဲလီၤတၢ်ကဆါတဲဝဲ တပီၢ်မ့ၢ်န့ၢ်လၢတၢ်ကဆါယဲဘၣ်တဲဝဲ, ပှၤဝဲကွၢ်လီၤဝဲဂ့ၤဘျီဒီး, ပှၤကသ့ၣ်အီၤန့ၣ်တဲဝဲ မူကၤဝါခဲလၢာ်လီၤ, ဖျိးခံဝါ ဆ့ကၤဝါ ခိၣ်ဖျီၣ်ဝါ မဲာ်ဒိးဝါ နးဝါ, ဝါခဲလၢာ်လီၤဒီးခီၣ်ဖံးခီၣ်ဖျီၣ် အိၣ်ဒီးစိၣ်ခဲလၢာ်န့ၣ် ဝါခဲလၢာ်ဝါဖျီၣ်, ပှၤဆါတပီၢ်တဲဝဲ, ပီၢ်တၢ်ဝဲသးကွၢ်ဂ့ၤတဲဝဲ, ဘျီဒီးဝဲဟ့ၣ်လီၤဝဲစ့တပီၢ် ဘျီဒီးဝဲတဲလီၤဝဲပှၤတံၤတံၤ တၢ်လိၣ်ဘၣ်ကသ့ၣ်တဒုဒံးနၤတဲဝဲဒၣ်, နကွၢ်န့ၢ်ဆိသးနီတသီခံသီတ့ဧါတဲဝဲ, ဒီးကွၢ်သ့လီၤဖိဒိၣ်တဲဝဲဒၣ်, ကွၢ်န့ၢ်နၤသ့လီၤတဲဝဲဒၣ် ဘၣ်နီတမံၤဘၣ်တဲဝဲဒၣ်, ဘျီဒီး ဟ့ၣ်လီၤစ့တပီၢ်ဘျီဒီးဝဲက့ၤလီၤ, က့ၤဒီးက့ၤ မံမံမုၢ်ဆ့ၣ်ထီၣ်ဘျီ အီၣ်မ့ၤအီထံဘျီဒီး စံၣ်လီၤလဲၤလီၤသဝီလၢဂၤတဖျၢၣ် လဲၤလဲၤလဲၤဒီးဝဲတုၤဝဲသဝီဖျၢၣ်ဒီးမုၢ်ဘၣ်ဒီးတၢ်, ဘၣ်ဝဲဒီးတၢ် တမ့ၢ်သ့ၣ်ညါသ့ၣ်ခီပှၤညီလီၤဒီး တလဲၤဘၣ်နီတဘျီဒီး, ဒီးကွၢ်ဝဲထံၣ်ဝဲပှၤ တၢ်ဖုပှၢ်ဒီးတဂၤဒီးဝဲလဲၤဒီးဝဲလၢအအိၣ်, လဲၤလီၤပှၢ်နီၤ ဝဲတဲတံၤတၢ်ဒီးမုၢ်ဟါလၢညါတဲဝဲဒီး တလီၤဖဲအီၤတဲဟဲဘၣ်နီတဘျီဒီး တဲဝဲ တသ့ၣ်ညါပှၤညီနီတဂၤ တဲ ကမံအိၣ်တကိးနၤဖဲတသီတသ့ဧါတဲဝဲ, ဒီးဖိဒိၣ်ဒီးမံသ့ဝဲယါတဲဝဲ, လဲၤထီၣ်လၢဟံၣ်ပူၤတၢ်တဲဝဲ, ဘျီဝဲလဲၤထီၣ်ဒီး လဲၤထီၣ်ဘျီဒီး တၢ်ဖုပှၢ်တဂၤဒီး အိၣ်ဒီးတၢ်ဖိမုၣ်ကနီၤလီၤက့နၤ, ဒီးဝဲတဲလၢ ဖိဂၤန့ၣ် တဲဒၣ်နအီၣ်ဘၣ်မ့ၤအီၣ်ဘၣ်ထံလံဧါတဲဝဲ, အီၣ်ဘၣ်ဒံးဘၣ်တံၤတဲဝဲဒၣ်, မ့ၢ်တအီၣ်ဘၣ်ဒံးဘၣ်ဘျီဒီး ဝဲတဲဒီးဖိမုၣ်, တဲဖိမုၣ်ဧၢ တဲဒၣ်ပအီၣ်ကၠီနခွါဖိဃဲမဲာ်ထံတဲဝဲဒၣ် တအီၣ်ဘၣ်မ့ၤဒံးဘၣ်တဲဝဲ ဒီးလီၤဖိမုၣ်ဃီဒီး ဟံးထီၣ်တပၢၤဒီးဖီထီၣ်လီၤမ့ၤန့ၣ်, ဖီမ့ၤဖဲ ဖီမ့ၤတမံၤတဘၣ်ခါဒီး ဝဲတဲတကိးလီၤတၢ်ခံဂၤန့ၣ်, တဲတဲဒၣ်ဒီး တၢ်ဖုပှၢ်န့ၣ် ကးဒီးန့ၣ်, တဲ ဖိဒိၣ်ဖိဃဲဒီး တဲဝဲမ့ၢ်နဟဲတၢ်လိၣ်တမံၤမံၤဧါ တဲဝဲတထံၣ်ဘၣ်နဟဲနီတဘျီဒီး တဲဝဲ တံၤတၢ်လိၣ်အိၣ်နၤ တဲဝဲဒၣ်, တၢ်လိၣ်အိၣ်မနုၤလဲၣ် တဲဝဲ, တၢ်လိၣ်ဘၣ်ကသ့ၣ်တဒုနၤ တဲဝဲဒၣ် ပှၤဆါကသ့ၣ်တအိၣ်ယါဖဲနအိၣ် တဝီတဲဝဲ, ဒီးကသ့ၣ်တအိၣ်ဝဲယၤဖိဒိၣ်တဲဝဲ, ဒီးပှၤကီၢ်ကးဆါအိၣ်မး တဲဝဲကသ့ၣ်တဲဝဲ, သ့ၣ်လီၤဒူၣ်တဲဝဲဒၣ်, ဒီးတမ့ၢ်လီၢ်ကီၢ်ကီၢ်ဒီးတဲဝဲဒၣ်, မၢနခွါလဲၤဃုယနၤတဲဝဲဒၣ် အီၣ်မ့ၤဝံၤတဲဝဲ, ဘျီဒီးဝဲတဲဒီးဖိခွါ တဲဖိခွါဧၢ တဲဝဲဒၣ်, တဲဝဲဒၣ်ဟးအိၣ်ကိးမုၣ်ကနီၤလၢာ်တဲဝဲဒၣ်, လဲၤဃုယနခွါဖိဃဲတဂၤကသ့ၣ်ထံၣ်တဲဝဲဒၣ်, လီၢ်ကီၢ်ကသ့ၣ်တဒုတဲဝဲ, ဒီးဖိခွါမ့ၢ်ကဲန့ၣ်ဒီးကဲန့ၣ် ဖိခွါအီၤဒီးအိၣ်ခိးလီၤဝဲန့ၣ်, အဝဲအီၣ်မ့ၤအီထံဝံၤဘျီဒီး ပၠးအီၣ်လီၤခံဒီးလဲၤလီၤလီၤ လၢသဝီပူၤ, ဘျီတၢ်ဟး ပၠးဝဲကသ့ၣ်လၢ ပှၤကီၢ်ကးဆါကီၢ်ကးဆါန့ၣ်, ဝဲကွၢ်လီၤတဂ့ၤနီတဒုဘၣ်နၤ, လဲၤပၠးဝဲတဒုဒုအီၤကွၢ်တဂ့ၤ, လဲၤပၠးဝဲတဒုဒုအီၤကွၢ်တဂ့ၤ, ပှၤအံၤလီၤဘျီဒီးတၢ်ကၢၣ်ထီၣ်သးယဲနၤ, ပှၢ်ဒီးတဲဒၣ်ကွၢ်ဒီးတဲဝဲဒၣ် ကွၢ်ဂ့ၤန့ၣ်ပၠးလဲၤတဲဝဲကသ့ၣ်, ပၠးနၤတဘျုးဒုန့ၣ် ကွၢ်တဂ့ၤနီတဒုတဲဝဲ, လဲၤဘၣ်ကဲလဲၣ်လဲၣ်တဲဝဲ, တဲဝဲကးဝဲကသ့ၣ်လၢာ်လံဧါတဲဝဲ, အိၣ်လၢအိၣ်ဒံးတဲဒၣ်ပဒုပဒုလၢတၢ်ကိၢ်တၢ်ဃၢၤန့ၣ် တဲဝဲဒၣ်တမ့ၢ်လၢနကွၢ်ဂ့ၤဂ့ၤလၢၤဘၣ်အံၤတဲဝဲ, တဲဒၣ်လဲၤကွၢ်ကွၢ်သ့ၣ်ယၤ တဲဝဲဒၣ်ဘၣ်သ့ၣ်သ့ၣ်ကွၢ်ဂ့ၤကဒီး, တဲဝဲဒၣ် ဘၣ်ဒီးတၢ်လဲၤဒီးကီဒီး လဲၤတိၢ်ဝဲတဒုန့ၣ် ပှၤသူပ့ၤနၤကသ့ၣ်တဒုန့ၣ် သူရံၣ်ဒီးသူဒီဒု, ဘျီဒီး ဝဲကွၢ်ဒီးဝဲဂ့ၤနၤ, ပှၤဝဲကးလၢကသ့ၣ်ကစၢ်န့ၣ် တဲဝဲဒၣ် နကဆါယၤလဲၣ် နကသ့ၣ်ဒုတဲဝဲ, ပှၤတၢ်တဲဒီး ယကသ့ၣ်ဒုပှ့ၤဒိၣ်မး တဲဝဲဒၣ်, ယကသ့ၣ် ယကသ့ၣ်ဒုးဒၣ်တဲဝဲဒၣ် အိၣ်ဒီးဃၢၤခိၣ်ခဲလၢာ်လီၤတဲဝဲဒၣ်, ဒီးဃၢၤခိၣ်ခဲလၢာ်လီၤ ယကဆါတပီၢ်န့ၣ်တဲဝဲဒၣ်, ဒီးခီၣ်ဖံးခီၣ်ဖျီၣ်ဒီးဃဲၤဒီးနၤ, ဒီး အိၣ်ခဲလၢာ်လီၤတဲဝဲဒၣ်, ကဆါတပီၢ်, တပီၢ်တပီၢ်ဒၣ်ဝဲတဲဝဲ တၢ်ကွၢ်ဂ့ၤတဲဝဲ, အဝဲထုးထီၣ်ဒီးစ့တပီၢ်လီၤတဲဝဲ ဟ့ၣ်လီၤဝဲဒၣ်, ပစ့လၢာ်ကၠီန့ၣ် စ့သၢပီၢ်လၢအမံၤပှၢ်အံၤလီၤန့ၣ်, ပှၤမ့ၢ်န့ၣ်ဝဲဒိးထီၣ်ကသ့ၣ်ဝဲဟးက့ၤလီၤနၤ ဟဲက့ၤမံဝဲတနၤလီၤ မုၢ်ဆ့ၣ်ထီၣ်လီၤဝဲဟးက့ၤ, ဟးက့ၤဘျီဒီး ဝဲဟးက့ၤလၢဒိးကသ့ၣ်ဘျီဒီး, ဟဲဝဲချ့က့ၤတၢ်, ဟဲက့ၤတုၤလၢကသ့ၣ်ဖးဝါအိၣ်ဘျီဒီး, ကသ့ၣ်ဒုးဒၣ်ယဲန့ၣ်, ဝဲနၢ်ပၢၢ်တၢ်နၤဧၢ, ကိးထီၣ်ဘျီဒီး, ပၠးထီၣ်ဝဲခံဒီး ဝဲတဒုခံလီၤ ပှၤဟ့ၣ်လီၤဒီး ဃၢၤခိၣ်ခဲလၢာ်ဝဲ, တီထီၣ်ဝဲဟးက့ၤ တီထီၣ်ဝဲလၢကသ့ၣ်ခိၣ်န့ၣ်, ဟဲက့ၤတုၤလီၤလၢဖးဂီၤ ဘံၣ်ဘ့ဖးဂီၤကၠီဒုအိၣ်န့ၣ်, ပှၤဟ့ၣ်ဒုးဂၤလီၤဒီး ဃၢၤခိၣ်, စ့ဘူၣ်စ့ကၤခီၣ်ဖံးခီၣ်ဖျီၣ်, ဘျီဒီးဟးက့ၤဝဲန့ၣ်, ဟးက့ၤဟး, ဝဲခံဒုန့ၣ် ဝဲဒိးဝဲတဒု ဝဲခံဒုန့ၣ် ဟးက့ၤပၠးက့ၤလီၤ ဟဲက့ၤတုၤလၢအဒဲန့ၣ်ညါန့ၣ်, တုၤလၢဒဲလီၤဒီး ဝဲအိၣ်ဘှံးအိၣ်သါလီၤဒီး ပှၤမုၢ်ဆ့ၣ်ထီၣ်လီၤဒီး, ဘၣ်လဲၤလီၤသ့ၣ်ညါဒီး, အဝဲကသ့ၣ်ဝဲခံဒုဝဲကၢဃာ်ဝဲ, အဝဲဒိးထီၣ်ဝဲကသ့ၣ်လၢ ဖးဂီၤကၠီဘံၣ်ဘ့ဖးဒုန့ၣ်, ကူထီၣ်ကၤထီၣ်ဝဲဒၣ် ကူကၤခဲလၢာ်ဒီးခိၣ်ဖျီၣ်ခဲလၢာ်ဒီးမဲာ်ဒီးတၢ်တဘီဒၣ်နးမတၤ, တၢ်ဂီၤကၠီခဲလၢာ်လီၤ. လီၤဝဲလဲၤဖူလီၤလၢအမံၤပှၢ်ဟံၣ်မဲာ်ညါန့ၣ်, လၢအသ့ၣ်န့ၣ် လဲၤစံၣ်လီၤ ပြိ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 ဝဲကဲတလၢယိၤဘၣ်န့ၣ်, ကွၢ်ကၠီၤပၤကွၢ်လီၤသ့ၣ်, အ့ ပှၤတဂၤဒီး ဝဲဒီး လဲၤဒုးတၢ် ပှၤဒုးတၢ်ဖိနၤ ကသ့ၣ်ကသ့ၣ်ဒုးတၢ်နၤ, ဝဲဆိကမိၣ်မ့ၢ် ကၠီၤပၤဆိကမိၣ်မ့ၢ်တၢ်ဒုးတၢ်ယၤအိၣ်လိၣ်လိၣ်ဧါတၢ်အံၤ, ဒီးပှၤဟဲပသ့တအိၣ်ဘှံးအိၣ်သါတအိၣ်ပတုာ်ဟဲဒၣ်သ့ၣ်ထွဲတလၢ, မ့ၢ်လဲၤတၢ်ဒုးလိၣ်လိၣ်ဧါ ဝဲဆိကမိၣ် လီၤတလၢတလၢမံၤဝဲ ဝ့ၢ်ဘျီဒီး ဝဲဒိးတရံးဒၣ်ကသ့ၣ်, က့ၤကဒီးလၢလၢ်ဒဲန့ၣ်, က့ၤလၢ်ဒဲလီၤဒီး ဝဲစံၣ်လီၤလီၤဒီး ဝဲဘ့ၣ်လီၤဝဲကူကၤ, လီၤဒီးဝဲကၢဝဲကသ့ၣ်လီၤဒီး ဝဲကူထီၣ်ကၤထီၣ်ကဒါလၢဝါဖျီၣ်လၢစိန့ၣ်, ဒီးလၢကသ့ၣ်ဖးဝါတဒု ဒီးလီၤကသ့ၣ်ဖးဝါလီၤ ဝဲလဲၤစံၣ်လီၤလီၤ, မ့ၢ်ဘၣ် ဟံၣ်မဲာ်ညါန့ၣ်နၤသးစ့ၢ်, လဲၤစံၣ်လီၤဒီးကသ့ၣ်န့ၣ် ပြိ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 , ကၠီၤပၤကွၢ်လီၤဒီး ဝ့ၢ်နၤ, ပှၤကျါကလဲၤဒုးတၢ်တလိၣ်လိၣ်နၤ ဝဲဆိကမိၣ်, မ့ၢ်တၢ်ဒုးတၢ်ယၤအိၣ်လီၤတခါဖဲလဲၣ်နၤ ကၠီၤပၤဆိကမိၣ်, တၢ်အံၤလၢယကတုၤလီၤလၢယပှဲၤ ဝဲဆိကမိၣ်, ဒီးယဲယပျဲၢ်ယဘီၣ်ဒုး, တဒုးဘၣ်တၢ်နီတဘျီဒီး ဒုးတၢ်တသ့ဘၣ် တၢ်အံၤမ့ၢ်တုၤလၢယအိၣ် ဒီးပှၤကျါအံၤလၢပှၤဒုးတၢ်ဖိနၤ ကွၢ်ကွၢ်, တအိၣ်ပတုာ်ဘၣ်နၤချ့မး, ယဆိကမိၣ်မ့ၢ်တၢ်ဒုးတၢ်ယၤဘူးထီၣ်ဒီး ယဝ့ၢ်ဧါ သ့ၣ်ညါဘၣ်တၢ်အံၤ, တၢ်လၢညါတၢ်တမ့ၢ်စဲးအိၣ်ဖီအိၣ်တၢ်အိၣ်နီတမံၤ, ဒ်သိးခါယဲ, အိၣ်ဒၣ်လၢ ပှၤမ့ၢ်ဟဲတဲနၤလၢထးခိၣ်မးဒီး နၢ်ဟူဘၣ် အဝဲလဲၤစံၣ်တလၢဒီး မ့ၢ်ဘၣ်ဝ့ၢ်ဘျီဒီး ဝဲက့ၤဒိးကဒါတရံးကဒါသ့ၣ် က့ၤကဒါဒီးလၢအဒဲန့ၣ်, တုၤဘျီဒီး ဝဲစံၣ်လီၤလီၤဘ့ၣ်လီၤဒီးကူကၤ ဖးဝါတစိၢ်န့ၣ်, လဲၤကၢကဒါဒီးကသ့ၣ်, အဝဲကူထီၣ်ကၤထီၣ်လၢဖးသူတစိၢ်န့ၣ်, ဖးသူတစိၢ်န့ၣ်ဒီး သူခဲလၢာ်ကလီၤနၤ, ဒီးခီၣ်ဖံးအီၤဒီးသူခီၣ်ဖျီၣ်အီၤဒီးသူန့ၣ် ခီၣ်ဖျီၣ်ခံအီၤဒီးသူဆ့ကၤအီၤဒီးသူ န့ၣ်ဒီးသူခိၣ်ဖျီၣ်အီၤဒီးသူနးအီၤဒီးသူသူခဲလၢာ်ဒီးစိၣ်, အဝဲတီၢ်ဝဲလီၤဒီးဝဲလဲၤစံၣ်လီၤဝဲ ဖျိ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  တုၤဝဲဖဲအမံၤဘၣ်ဟံၣ်မဲာ်ညါန့ၣ်နီၤ, ဝဲထုးပတုာ်သ့ၣ်ခြီၣ်နီၤ, အဝဲကဘၣ်ဒ် တဲ မ့ၢ်ယသကိးဒူၣ်ဟဲဘၣ်ကျဲဖဲယၤတဲဝဲ နထံၣ်ဘၣ်ယၤတဲဝဲ, အၢ စီၤပၤတဲအီၤသးထံၣ်တဲဝဲ, ဒီးဖိဒိၣ်သုကလဲၤဘျီတဲဝဲ, အၢ ကလဲၤဒုးတၢ်တဲဝဲ ပှၢ်တၢ်ဒုးဆူၣ်ဘၣ်လၢန့ၣ်တဲဝဲဒၣ်, တၢ်ဒုးဝဲန့ၣ်ဒုးတယံာ်ဘၣ်လၢကတုၤလၢနဝ့ၢ်တဲဝဲ, ဝဲတဲစီၤပၤတဲဝဲဒၣ်, အ့ ဒီးစီၤပၤဃီဒိၣ်မး ကလဲၤနၤတုၤလၢယဝ့ၢ် ယပျဲၢ်ဒူၣ်တဒုးဘၣ်တၢ်နီတဘျီဒီး, အ့ ဝဲတဲဖိဒိၣ်တဲဝဲဒၣ် ပှၤတဲဝဲဒၣ်ဒီး ဖါတံၢ်ပျဲၢ်ဒူၣ်တဒုးဘၣ်တၢ်နီတဘျီဘၣ်တဲဝဲ, ဒုးတၢ်တသ့ဘၣ်တဲဝဲ မ့ၢ်တၢ်ဒုးန့ၣ်မၤသးဒ်လဲၣ်တဲဝဲ ဒီးသုဝဲသုဒုးညီနုၢ်တၢ်တဲဝဲဒၣ်, အိၣ်ခိးန့ၢ်ညီဖါတံၢ်ဝ့ၢ်ထံမးတဲဝဲ, ကနၣ်ယၢ်ဃီဃီဒီး သ့ၣ်ညါလဲၣ်ဖါတံၢ်တဲဝဲဒီး, သးတကိးလဲၤမုာ်လၢညါ တဂၤခံဂၤလံဒီး တဲဝဲမၤဝဲကတ့ဧါလၢတဲဝဲဒီး မ့ၢ်ဘၣ်အိၣ်ခိးလၢနဝ့ၢ်ဒီး အိၣ်ခိးယၤတဲဝဲဒၣ်, အၢ ဘၣ်ပိာ်နၤစီၤပၤ ဘျီတဲမ့ၢ်ဘၣ်အိၣ်ခိးန့ၢ်နဝ့ၢ်န့ၣ် တဲဝဲဒၣ် နဘၣ်တ့လၢယလီၢ်လီၤဆီဆီတလိၣ်လီၤတဲဝဲဒၣ်, ပှၤလဲၤတန့ၢ်နီတဂၤဘၣ်တဲဝဲဒၣ်, အိၣ်တဂၤလီၤတဲဝဲဒၣ်, အၢ တလိၣ်ဘၣ်စီၤပၤဃီဒီး ပျဲအိၣ်ဒီဒူၣ်ဒီး, ဘျီစီၤပၤတသ့ၣ်ညါမံၤဒီး ဘျီစီၤပၤကိးလၢပိာ်ဆူၣ်မျၢ်မၤလီၤ, တၢ်တဘ့ၣ်လီၤမျၢ်မၤဒီး ဘ့ၣ်လီၤမျၢ်မၤတဘူၣ်ဒီး ဘၣ်ယိၣ်ဒီးပှၤကသ့ၣ်ညါအီၤ တဲဒၣ်စီၤပၤတဘ့ၣ်လီၤဝဲ, ဘၣ်ဝဲပှၤ စီၤပၤဝဲပာ်ကဲဝဲ မ့ၢ်လဲၤလၢစီၤပၤအိၣ်ဝဲဘ့ၣ်လီၤ ခိၣ်ဖျီၣ်ဘ့ၣ်လီၤမ့ၢ်ဒီး ဝဲဘ့ၣ်လီၤတဘူၣ်ဝဲ, တဲဒၣ် စီၤပၤ ခိၣ်ဖျီၣ်ဒီးမ့ၢ်ဒီးခဲလၢာ်လီၤ, ပှၢ်ဘျီဒီးကိးလီၤပျဲၢ်နီၤ တဲဒၣ်ပှၢ်တ့န့ၣ် ပိာ်ဆူၣ်မျၢ်မၤဟံၣ် အလီၢ်သ့ၣ်နၤတဲဝဲဒၣ် မ့ၢ်အိၣ်ခိးန့ၢ်ဝ့ၢ်တဲဝဲဒၣ် တၢ်ဒုးပဟဲတဲဒၣ်ဝဲ ပဒုးတၢ်တသ့ဘၣ်တဲဝဲဒၣ်, တဲဝဲဒုးညီနုၢ်တၢ်တဲဝဲဒၣ်, ခိးတၢ်ဒုးဟဲမ့ၢ်တုၤဒုး ကဘၣ်မၤဒုးတၢ်တဲဝဲ, ဘျီဒီးပျဲၢ်ဘီတ့ထီၣ်န့ၢ်ဝဲ အလီၢ်န့ၣ်, ဘျီဒီးပှၤတ့န့ၢ်လီၢ်လီၤဒီး ဝဲက့ၤဝဲလီၤလီၤခါဝဲဘျီဒီး ဝဲဘ့ၣ်လီၤကူကၤ မံသးဝဲမံ ဝဲမံမံလီၤမ့ၢ်ကဟးထီၣ်ဘျီဒီး ဝဲကူထီၣ်ကၤထီၣ်ခဲလၢာ်လီၤနီၤ, ဘၣ်ယိၣ်လၢမံၤဝဲကသ့ၣ်ညါအီၤလၢ ဟးထီၣ်တၢ်ကျိန့ၣ် ကူထီၣ်ကၤခဲလၢာ်လီၤ, ဒီးမ့ၢ်ဒိးမတၤခဲလၢာ်လီၤ, မ့ၢ်ဒိးတဘ့ၣ်လီၤနီတဘျီဒီး ဝဲကိးလၢ သုးခိၣ်မျၢ်မၤန့ၣ် ပိာ်ဆူၣ်မျၢ်မၤန့ၣ်, စီၤပၤပျဲၢ်န့ၣ် သုးခိၣ်တဂၤတနၤ, ပိာ်ဆူၣ်ယ့ သုးခိၣ်ယ့ဧါ ပိာ်ဆူၣ်ယ့ကိးဒၣ်, ခိၣ်ဒိၣ်ကတၢၢ်န့ၣ် ပာ်ဘျီန့ၣ်ဒီး စီၤပၤဃီဒီး တပာ်လုၢ်ပာ်ပှ့ၤဃီဒီး စီၤပၤပာ်လုၢ်ပာ်ပှ့ၤ ပိာ်ဆူၣ်မျၢ်မၤဒီး ပိာ်ဆူၣ်ယ့န့ၣ် ဝဲကွၢ်စီၤပၤပျဲၢ် ပိာ်ဆူၣ်မျၢ်မၤတမုာ်ဘၣ်နီၤ, စီၤပၤ လဲၤတပာ်ဒိၣ်လီၤဝဲမးလဲၤသး, စီၤပၤပာ်ဒိၣ်ဝဲလၢပိာ်ဆူၣ်မျၢ်မၤတဂၤဒီး ဘျီဝဲအိၣ် အိၣ်တယံာ်တမီၢ်ဒီး ပှၤဝ့ၢ်လၢဂၤတဖျၢၣ်တၢ် ဟဲတဲကျၢၤဘၣ်စီၤပၤတၢ်ကစီၣ်တၢ်, တၢ်ဟဲတဒု တၢ်ဖးဒိၣ်န့ၣ်တၢ်ဟံးဘၣ်တဲဝဲဒၣ်, မ့ၢ်မုၢ်မ့ၢ်ဟါလီၤန့ၣ် ဝဲဟးပၠးကျဲဒၣ် ဟးနုာ်လီၤလၢပှၤဝ့ၢ်ဝဲဒီး ပှၤမၤဘူးတဘူနီတဂၤဘၣ်, တၢ်တဒုန့ၣ် တဲဝဲ မဲာ်ချံတတိၤလီၤလၢအခိၣ်ထံအီၤ တဲဝဲ မဲာ်ချံအိၣ်တဲဝဲ အဟံးတဒုဘၣ် တဲဝဲဒၣ်, ဟဲပှၤဝ့ၢ်န့ၣ်ဝဲ စံၣ်လီၤကိၢ်လီၤတဘူနီတဂၤလၢၤဘၣ်, အခိၣ်လိၤလၢစီၤပၤတဂၤန့ၣ်ဝ့ၢ်လံနီၤ, ပှၤတဲဘၣ်စီၤပၤပှၤဝဲတဲစီၤပၤ ပှၤတဲတၢ်ဖးဒိၣ်ဟဲတဒု ဟဲခီပှၤဝ့ၢ်တစှၤဖျၢၣ်လံဝဲ ပှၤမၤဘူးတဘူဘၣ်, ပှၤတဘၣ်ခဲမနၤဒုးကတုၤလၢနဝ့ၢ်ဘၣ်, ပှၤတဲစီၤပၤ, အမဲာ်ချံအိၣ်တတိၤလီၤ မဲာ်ချံလၢခိၣ်ကီဒီး တဲအီၤ, ဟ့ၣ်နီၤ တၢ်ဒုးလဲၣ်နီၤ ဝဲဆိကမိၣ်တၢ်ဟဲလၢဝ့ၢ်ဒီး မၤဘူးဘူၣ်ဝဲလဲၣ်တၢ်ဖးဒိၣ်ဒီး မဲာ်ချံအိၣ်တတိၤဒီး ဘျီဝဲ မၢလီၤကဘျဲၣ်ပိာ်ဆူၣ်မျၢ်မၤလီၤနၤဒ်န့ၣ် ပှၤဝဲတဲဒၣ်ပှၤဟဲတဲကျၢၤဘၣ်သးတၢ်ကစီၣ်နၤ ပှၤတဲလၢတၢ်ဖးဒိၣ်ဟဲတဒု, ခဲမနၤဒုးကတုၤလၢတၢ်ဝ့ၢ်, ဟဲလၢပှၤဝ့ၢ်တၢ်ခီန့ၣ် ပှၤမၤဘူးဘူၣ်နီတဝ့ၢ်ဘၣ်, နဘၣ်လဲၤအိၣ်ခိးထံၣ်နၤတဲဝဲ မ့ၢ်မတၤဒုးမ့ၢ် ပှၤအိၣ်ခိးဒီးတၢ်ကဲစီၤပၤပျဲၢ်ဒီး စီၤပၤတၢ်ကလုၢ်လီၤလီၤဒုးပှၤဘၣ်လဲၤနၤဒၣ်အံၤဒီး, ဘျီဒီးကတဲလၢစီၤပၤမၤဘၣ် တဲမ့ၢ်ဘၣ်လဲၤဒီးသးကလဲၤထီၣ်ဝဲတဲဝဲ, ဘျီဒီးမုၢ်ဟါလီၤတဘျီဒီး ဝဲကူတီၢ်ကၤထီၣ် ဒီးဝဲဒၣ်တသ့ၣ်လီၤလဲၤ ပဂၢၢ်ဝဲကလီၤနၤ, ဝဲလဲၤလဲၤ ဒီးချၢခီၣ်ထံးန့ၣ် ကွၢ်ချၢတခိၣ်န့ၣ် အခီၣ်ထံးန့ၣ် အိၣ်ဒီးကစၢၢ်ဂ့ၤမးနၤ, ကိး ပအိၣ်ခိးသူၣ်ဒီးဘၢန့ၣ်, ဒီးကျဲဟဲထီၣ်တီၢ်ဝဲချၢခိၣ်ခီၣ်ထံးန့ၣ်ကဲလီၤ, ပှၤဝဲဆိကမိၣ်တၢ်လီၢ်ဒုးဘၣ်ဖဲလီၤနၤ, ကဘၣ်အိၣ်ဖဲလီၤ, ဘျီဝဲကစၢၢ်ဂၤကသ့လၢတၢ်ဃၢၤန့ၣ် ဝဲလဲၤဆၢထၢၣ်လၢချၢခီၣ်ထံးန့ၣ် ဝဲပျံၤအီၤသးလၢချၢဂ့ၢ်ကဆိးပူၤန့ၣ် ဝဲအိၣ်ဃဲ, အိၣ်လၢ ဘူးလီၤလၢဖးဖီမုၢ်န့ၣ် ပှၤကွၢ်ကၠိလၢ တၢ်ဖးက့ၤန့ၣ် တၢ်ဟဲကပီၤဖျါတခါလံနၤ, ဒ်အံၤဒီး ဟဲကပီၤဒံးဒိၣ်လီၤ, ဒံးဒိၣ်လီၤ, ဝဲဟဲဘူးလီၤဒီး ဝဲကွၢ်ဒံးကစၢ်အံၤ တၢ်တဒုဒုတၢ် ဟဲတဒုဘၣ် မ့ၢ်မတၤဒုလဲၣ်တသ့ၣ်ညါဘၣ်, ဒီးမဲာ်ချံအိၣ်တတိၢ်လၢခိၣ်ဒီဂီၤလၢခိၣ်ထံဂီၤ မၤတဘၣ်ဝဲကၠိဝဲ တံၤတံၤမူမူဒီး ဘၣ်ခိးလီၤ, မ့ၢ်နုာ်လီၤလၢစီၤပၤဝ့ၢ်လီၤဒီး စီၤပၤကတဲလၢအတကျိးဘၣ်လီၤ, ဘၣ် ဝဲထုးထီၣ်နၤသွါယဲလီၤနၤ, အိၣ်ခိးဝဲဃဲ, တၢ်ဟဲ ဟဲ ဟဲ ပှၢ်ဟဲဘူးလီၤဒီး တၢ်ဟဲတဒုဘၣ် မ့ၢ်မတၤဒုမတၤသ့ၣ်ညါအိၣ်ဝဲသူယုၢ်လၢန့ၣ် ဟဲ လိၤလိၤအမဲာ်ညါန့ၣ် အဝဲကျီဝဲလၢဆ့ၣ်ဖဲကိာ်ဘိန့ၣ်ယနၤ, အဝဲကျီဒ်ဒီးနၤန့ၣ် လီၤတဲာ်လၢလၢာ်လၢာ်နၤ, ထံၣ်တၢ်နီတမံၤလီၤနၤ အိၣ်လၢာ်တဖျၢၣ်လီၤ လၢာ်တဖျၢၣ်န့ၣ် ကပီၤဝဲငီၤလၢ တၢ်ဖးဒိၣ်အမနုၤ ထံၣ်တၢ်နီတမံၤဝဲထံၣ်လၢာ်တဖျၢၣ်လီၤ, ကျီဆၢကျီန့ၣ်လီၤတဲာ်လၢာ်တဖျၢၣ်, ပှၤကွၢ်လၢာ်တဖျၢၣ်ဒီးကပီၤညါ ပီၤမုၢ်နီၢ်နၤလၢာ်တဖျၢၣ် ထံၣ်တၢ်နီတမံၤလၢက အဝဲထၢန့ၣ်လၢာ်လီၤ အဝဲကၠီၤထီၣ်ဝဲဟးက့ၤလီၤနၤ, အဝဲဟးက့ၤ က့ၤတုၤဘျီဒီး က့ၤအိးထီၣ်ကြဲးဘျီဒီး သီၣ် ပှၢ်ဝဲတဲပိာ်ဆူညါ ညၣ်မးလဲၤခိး တၢ်ဖးဒိၣ်ခိၣ်ဟးက့ၤလံနၤ, ပှၤစီၤပၤဃီဒ်အဲၣ်ဒိးသ့ၣ်ညါလံနၤ ဝဲလဲၤခိးတၢ်ဖးဒိၣ်ခိၣ်မၤလၢယဲလဲၣ်နၤ, လၢမုၢ်ဝါထီၣ်ဘျီဒီး ဝဲလဲၤထီၣ်လၢစီၤပၤအိၣ်နၤ, လဲၤထီၣ်စီၤပၤလၢာ်ဘျီန့ၣ် တဲဝဲစီၤပၤတဲဒၣ် သးလဲၤအိၣ်ခိးတၢ်မနုၤဒုတဲဝဲ, သးထံၣ်လၢာ်တဖျၢၣ်အံၤလီၤတဲဝဲဒၣ်, တၢ်က့ၤဟ့ၣ်နၤတဲဝဲ, အိၣ်မးသ့ၣ်န့ၣ် စီၤပၤက့ၤပာ်ထီၣ်လၢအနိၣ်ပူၤန့ၣ်, အနိၣ်ပူၤန့ၣ် ကပီၤတမုၢ်ဆါတမုၢ်နၤလီၤသ့ၣ်န့ၣ်, လိၣ်မံကွဲး လိၣ်မံအူလၢၤဘၣ်, မုၢ်နၤခီန့ၣ် တၢ်ကပီၤကြၢးလၢလၢကပီၤန့ၣ် ပှၤဘျီဒီးလၢအပျဲၢ်ဘိယိယ့န့ၣ် ဟဲထံၣ်နၤ, ဟဲထံၣ်ဘျီဒီးအ့ၣ်နၤ စီၤပၤတဲနမၤယဲလဲၣ်နၤ တဲဝဲနဟံၣ်ဒီး တၢ်ကပီၤညါတမုၢ်ဆါတမုၢ်နၤတဲဝဲ, တဲဝဲဒၣ်တၢ်ပျဲၢ်ဘိဆူညါမၤက့ၤ ဟ့ၣ်လၢသးလၢဘျီတဲဝဲဒၣ်, လၢပှၤတဲတဲတၢ်မုၢ်ဃၢ်ဖးဒိၣ်ဒီးဟဲန့ၣ် ပှၤမၢလီၤလဲၤအိၣ်ခိးလဲၤဝဲဒၣ်, လဲၤအိၣ်ခိးဒီး တၢ်မုၢ်ဃၢ်ခိၣ်ဒီး ဟဲက့ၤကၠီၤန့ၢ်တၢ်လၢဘျီတဲဝဲ က့ၤလီၤသဲဘၣ်, က့ၤ, က့ၤလီၤဒီး ဝဲက့ၤတုၤလၢလီၤလီၤဒီး ဝဲမံနီၤဝဲဆိကမိၣ်တၢ်လံနၤ, ကဘၣ်ထုးထီၣ်တၢ်ကူၣ်လီၤ ဝဲဆိကမိၣ်, ဘိၣ်ဆိယဲလၢဒီး စီၤပၤ ပာ်ဒိၣ်ဝဲဃီဒီး စီၤပၤပာ်လုၢ်ပာ်ပှ့ၤဃီ စီၤပၤတကနၣ်ဝဲလၢဘိၣ်ဆိယဲလၢဒီး ထုးထီၣ်တၢ်ကူၣ်လီၤ. ဘျီဒီးဝဲလဲၤထီၣ်လၢစီၤပၤအိၣ်လီၤနၤ, ဘျီဒီးဝဲတဲပှၤဂၤစီၤပၤတဲဝဲဒၣ် နပျဲၢ်ဘိၣ်ဆိမ့ၢ်မး မၤန့ၢ်နဟံၣ်ဒီး နနိၣ်ဒီးကပြုၢ်ကပြီၤလီၤအဲၣ်လီၤကွံမး က့ၤလၢကမၤတဲဝဲ, ဘၣ်ဆၣ်နာ်က့တဲဝဲကဘၣ်မၤန့ၢ်ပှၤယဲတဲဝဲဒၣ်, ကဘၣ်မၤန့ၢ်ပှၤ မၤန့ၢ်ပှၤမ့ၢ်တန့ၢ်ဘၣ်ဒီး ပကထီဒါအီၤလီၤတဲဝဲ, ပကဒုးအီၤလီၤတဲဝဲ, စီၤပၤဃီဒီးဒ်လဲၣ်နၤတၢ်အံၤ တဲလဲၣ်နၤ ဘျီဒီး တဲစီၤပၤဝံၤလီၤဒီးဝဲက့ၤ, က့ၤလီၤဒီး စီၤပၤမၢလီၤဒီးဘိၣ်ဆိမ့ၢ်မးန့ၣ်, ဘိၣ်ဆိမ့ၢ်မးလဲၤ, လဲၤလီၤ ပှၤဘၣ်လဲၣ်နၤ စီၤပၤတဲဝဲနမၢလီၤယၤ တၢ်လိၣ်အိၣ်ဒီးတမံၤမံၤဧါ, ပှၤတဲဝဲဒၣ်သးပျဲၢ်ဘိၣ်ဆိယဲ တဲဝဲဒၣ် ဟဲထံၣ်ဝဲသးဟံၣ်မး တဲဝဲဒၣ်နဟ့ၣ်သးလၢာ်တဖျၢၣ်အံၤ, သးဟံၣ်ကပီၤဝဲတမုၢ်ဆါတမုၢ်နၤလီၤဒီး ဒီးကးသးဒီးသးတဲအီၤလၢ နဟ့ၣ်လီၤသးလၢ လဲၤအိၣ်ခိးဒီးဘုခါခိၣ်န့ၣ်, ဒီးဘျီဒီးဝဲတဲဝဲဒၣ်လၢ ကဘၣ်မၤန့ၢ်အီၤ ယဲလီၤ သးဟံၣ်ယဲ တဲဝဲဒၣ် နကဘၣ်မၤန့ၢ်အီၤ တဲဝဲ နကဘၣ်ဃုန့ၢ်အီၤယဲ တဲဝဲဒၣ်, နဃုန့ၢ်အီၤမ့ၢ်တဘၣ်ဘၣ်ဒီး တဲဝဲ အဝဲကထီဒါနၤလီၤ တဲဝဲဒၣ်, အဃိန့ၣ်မၤတဘၣ်ဘၣ် တဲဝဲဒၣ်, ပှၤဘျီဒီး ဘိၣ်ဆိမ့ၢ်မးဂီၤန့ၣ် မၤကဲလဲၣ်နၤ တၢ်အံၤ က့ၤလီၤလၢမံနီၤလၢအလီၢ်ဒီးဆိကမိၣ်ဒၣ်န့ၣ်, ဆိကမိၣ်ဆိကမိၣ်နၤ, တၢ်မၤတဘၣ်ဘၣ်, ကဘၣ်ဃုဒီးကွၢ် မ့ၢ်ဘၣ်တဘၣ် ဘျီဒီးဝဲလဲၤထီၣ်တဲဘၣ်စီၤပၤတဲဒၣ် မၤဘၣ်ဘၣ်တဲဒၣ် သးကဃုဝဲဒ်တဲဒၣ် ဘၣ်တဘၣ်တဲဝဲ, ဘျီဒီး မုၢ်ဆ့ၣ်ထီၣ်တနံၤလီၤဒီး ဝဲဒိးထီၣ်ကသ့ၣ်ဝဲဒၣ်လီၤလၢလၢ ပှၢ်ပူၤလၢပှၤလဲၤတတုၤခံတတုၤနီတဘျီဘၣ်န့ၣ်, တၢ်လၢညါပှၤကညီစးန့ၣ် တၢ်လီၢ်လၢပှၢ်လၢပှၤလဲၤတတုၤခံတတုၤဘၣ်အိၣ်ဒီဒူၣ်ဝဲ, အဝဲလဲၤတၢ်လီၢ်ဝဲလဲၤလီၤလၢ ကစၢၢ်ဃိန့ၣ် တၢ်ကသ့ၣ်, ဝဲကွၢ်ကၠိကစၢၢ်လၢဝဲယံၤတဖျၢၣ်နၤ, ကွၢ်ကၠိဝဲတၢ်ကပီၤဖျါခါနၤ, တၢ်ကပီၤဖျါ ကလဲၤကွၢ်ဒံးဝဲဆိကမိၣ်မနုၤလဲၣ် ဝဲလဲၤ, ဒီးတၢ်ကသ့ၣ်န့ၣ်, အဝဲလဲၤဒ်ဒီး ဝဲကွၢ်တၢ်ကပီၤဒံးဒိၣ်လီၤနၤ, အဝဲလဲၤလဲၤတုၤဒံးဝဲကွၢ်ဝဲတၢ်လူၢ်တဖျၢၣ်န့ၣ် လၢၢ်ဒူၣ်န့ၣ်ကပီၤ လၢ ပသးမၠါဝဲလၢၢ်ဂ့ၤလဲၣ် လၢၢ်ဂ့ၤ လဲၤလဲၣ်နၤကပီၤ ခီဖျိပာ် အဝဲဆိကမိၣ်ဘၣ်ပိာ်လီၤ ဖဲညါဒီး အဝဲဘ့ၣ်လီၤအသဲကူလီၤဒီး အဝဲဃ့စၢၤလီၤအသဲကူခံန့ၣ် အဝဲဖီၣ်တ့ၢ်န့ၢ်ဝဲလၢ အသဲကူကွ့ဝဲန့ၣ်, ဖီၣ်တ့ၢ်န့ၢ် ဖီၣ်တ့ၢ်န့ၢ်ဝဲ ပှဲၤဝဲအသဲကူကွ့တဖျၢၣ်ယဲဘၣ်လီၤ. ဘျီန့ၣ်ဃ့တ့ၢ်ထီၣ်ဝဲခိၣ် တ့ၢ်ထီၣ်ခိၣ်လီၤ တီလီၤတ့ၢ်ခိၣ် ဝဲက့ၤ ဒီးဝဲဟဲက့ၤဒီးလၢကျဲန့ၣ် တဝဲအိၣ်ဒီး တၢ်ပျီတဘ့ၣ်နီၤ, တၢ်ပျီတဘ့ၣ်န့ၣ် အဖီလာ်န့ၣ် တၢ်ချၢၣ်အိၣ်ဒီးချၢၣ်တခိၣ် ချၢၣ်တခိၣ်ဖီလာ်န့ၣ် တၢ်ပျီမး တၢ်ပၢယုၢ်ဒီးတၢ်ပျီ တၢ်ခုၣ်ယုၢ်လီၤ တၢ်လီၢ်မၢမး တဲဝဲပှၤလၢ ပှၤတူပှၤပိာ်န့ၣ်လီၤ. တဲလၢမုၢ်ဃါမုၢ်ဂၤလၢ ပှၤတဲလၢပယီၤကျိာ်လၢ နးတမံၤမး, နးတမံၤနးသး ဝဲ ပှၤလၢနးကီၢ်လၢဒီးနးကီၢ်န့ၣ် အိၣ်ဃုကတၢၢ်တဲဝဲဒၣ်, လၢဃုကတၢၢ်လၢန့ၣ် အဝဲ အသရၣ်မုၣ်လီၤန့ၣ် ဟဲလီၤသဲၣ်လိပျဲၢ်ဖဲချၢၣ်ခိၣ်ခီၣ်ထံးန့ၣ်, ဘျီဒီးဝဲဟးက့ၤဟဲက့ၤဘျီဝဲထံၣ်ကၠိဝဲဒၣ်နၤ, ဝဲထံၣ်ကၠိဝဲဒၣ်တၢ်ပှၤပှၤ ကပီၤမုၣ်လီၤ ဝဲဒိၣ်တၢ်ဂ့ၤတၢ်ဒီး ဝဲဆိကမိၣ်, တၢ်ဒုးဝဲဆိကမိၣ်ဝဲ ကၠီကဲသိးပှၤဒုးတမ့ၢ်ဘၣ်နၤ, ပှၤမ့ၢ်ပှၤလၢအဂၤတကလုာ် ဝဲဆိကမိၣ်ဒၣ်အံၤ, ဘျီဝဲက့ၤဘူးထီၣ်ဘျီဝဲကွၢ်ကၠူၣ်နၤ ပှၢ်မ့ၢ်အသရၣ်မုၣ်တဂၤန့ၣ်ဒုးဂ့ၤတၢ်ညါန့ၣ်, ဒိၣ်ဒၣ် ပှၤ စံၣ်လီၤလၢကသ့ၣ်ခိၣ်လီၤ ဝဲလဲၤကစီၤက့လီၤနၤ အဝဲလဲၤကစီၤ ကစီၤ ကစီၤလီၤ အဝဲလဲၤဖီၣ်ဝဲချုးပူၤဒီး လီၤဒီးအပျဲၢ်မုၣ်သး က့ၤ က့ၤစံၣ်ထီၣ်တၢ်ပှၤဖီလီၤမၢ်လဲၤကၠီနၤ, ဘျီသရၣ်မုၣ်သးဃီဒီး ပတဲလၢပှၤ ပှၤယိၤပှၤတီမး, တၢ်မ့ၢ်ကဲထီၣ်ဒီး ပသ့ၣ်ပိာ်ခွါတမံၤမံၤန့ၣ် အဝဲသ့ၣ်န့ၣ် တဟးဆှဲးဝဲဘၣ်မး, ကမၣ်ပှၤတဘျီဒီး အဝဲ မၤဘၣ်ဘၣ် အဝဲဆိကမိၣ်တၢ်အံၤ သးမ့ၢ်တအဲၣ်ဘၣ်ဒီး အဝဲဆိကမိၣ်လၢသးန့ၣ် ယမ့ၢ်တအဲၣ်ဘၣ်ဒီး ယတမ့ၢ်လၢပှၤယိၤပှၤတီဘၣ်, တၢ်ယမ့ၢ်အဲၣ်ဒီး မ့ၢ်ခဲအံၤဘၣ်ကမ့ၢ်ပှၤမုၢ်ပှၤနီၢ် အဝဲဆိကမိၣ် တၢ်ဒုးမၤတဘၣ်ဘၣ် အဝဲဆိကမိၣ်, ကမ့ၢ်တၢ်ဝံတၢ်ယိးလီၤ အဝဲဆိကမိၣ်တၢ်အံၤ ကဘၣ်ပျးက့ၤလီၤ မ့ၢ်တပျးက့ၤဘၣ်ဒီး ယတမ့ၢ်လၢပှၤယိၤပှၤတီဘၣ်. လီၤဟးက့ၤပျးဝဲခံန့ၣ် ဒီးလီၤကသ့ၣ်ခံဂၤ, ဟးက့ၤဟးက့ၤလီၤ ဝဲဆိကမိၣ်နၤနၤ, နးဖိမုၣ် ဝဲဆိကမိၣ်တၢ်, ဝဲဆိကမိၣ်တၢ်ဒီး ယက့ၤပျးပိာ်ခွါတဂၤခံဒီး မ့တမ့ၢ်လၢပှၤမုၢ်ပှၤနီၢ်ဘၣ်ဒီး မ့မ့ၢ်ပှၤလၢ ပှၤဂ့ၤပှၤဝါဘၣ်ဒီး ယၤဒီးယကဘၣ်တၢ်ကီတၢ်ခဲလီၤ ဝဲဆိကမိၣ်တၢ်, ဒီးယမ့ၢ်တပျးက့ၤဘၣ်ဒီး ယမ့ၢ်တအဲၣ်ဘၣ်ဒီး ယတမ့ၢ်လၢပှၤယိၤပှၤတီဘၣ် ဝဲဆိကမိၣ်, ဝဲဆိကမိၣ်ဆိကမိၣ်န့ၣ် မဲာ်ထံလီၤကၠီၤတတိၢ်နၤ, မဲာ်ထံလီၤကၠီၤတတိၢ်န့ၣ် တၢ်ကဲထီၣ်ညီလၢာ်တဖျၢၣ်နၤ, လၢာ်ကပီၤငီၤဒ်သိးအဝဲလၢာ်န့ၣ်, ပဆိကမိၣ်မၤလၢာ်န့ၣ်နၤ, ဟ့ၣ်ဝဲတဲတၢ်လၢာ်လီၤတဲာ်တဖျၢၣ်တဲဝဲဒၣ်, အဝဲထုးပတုာ်ကသ့ၣ်, ဝဲစံၣ်လီၤလီၤ ဝဲထၢလီၤဒၣ်လီၤ အဝဲဟးဃုထဲကူဖျိနၤ, ဃုဝဲတထံၣ်ထဲကူဖျိနၤ, ဝဲတဲဒၣ်တၢ်လၢာ်ဖျၢၣ်လီၤတဲာ်ကျဲလဲၣ်နၤတဲဝဲ, တထံၣ်ထဲကူဖျိနီၢ်ဆိဒီးတဲဝဲ, ဘျီတၢ်မုၢ်န့ၣ်တဲဆၢဘၣ် ဘျီဝဲဃုဃုထဲကူဖျိတဘၣ်ဘျီဒီး ဝဲဃဲၣ်လီၤထဲကူကွ့ခိၣ်ဘျီဒီး ဝဲတ့နုာ်ဝဲဒၣ်လၢ အထဲကူကွ့ဖိ, ပာ်ထီၣ်ဝဲလၢအကသ့ၣ်ခိၣ်ဘျီဒီး ဟးက့ၤလီၤ, ဟးက့ၤဒီးတၢ်ပိာ်မုၣ်န့ၣ် ဆိကမိၣ်ဆိကမိၣ်ဆိကမိၣ်လီၤဒၣ်ဒီး မဲာ်ထံလီၤကၠီၤလီၤတတိၢ်နၤ, လီၤကၠီၤတတိၢ်ဒီးကဲထီၣ်ဒီးလၢာ်တဖျၢၣ်နၤ, ပီၤငီၤလီၤဒီး လၢဂၤဒူၣ်န့ၣ် ဒီးဝဲတဲသးလၢာ်လီၤတဲာ်လီၤတဖျၢၣ်နၤ ဝဲ ပတုာ်ဒီးကသ့ၣ်, ပတုာ်ကသ့ၣ်လီၤဒီး အဝဲစံၣ်လီၤထၢထီၣ်ဝဲဒၣ်လီၤဒီး ဟးဃုဒီးထဲကူဖျိန့ၣ်, ဃုဝဲ တကၠိတဘၣ်တကၠိတဘၣ်လီၤဒီး တဲဝဲမ့ၢ်လီၤတဲာ်ကျဲလဲၣ်နၤ ဝဲတဲတဂၤလီၤ, တၢ်ပူၤန့ၣ်တတဲဆၢဘၣ် တထံၣ်ထဲကူဖျိလီၤဒီး ဝဲဃဲၣ်လီၤထဲကူကွ့ခိၣ်ဘျီဒီး ဝဲတ့နုာ်လီၤဝဲလၢထဲကူကွ့ဖိဒီး ဟးက့ၤဒီး, ဟးက့ၤဟးက့ၤဒီး ကုဒီးတၢ်ပိာ်မုၣ်န့ၣ် ဆိကမိၣ်ဆိကမိၣ်တၢ်ဒီး မဲာ်ထံလီၤကၠီၤလီၤတတိၢ်နၤ, လီၤကၠီၤလီၤတတိၢ်လီၤဒီး ရ့သးလၢာ်လီၤတဲာ်လံနၤတဲဝဲဒၣ်, ဝဲထုးပတုာ်ဒီးကသ့ၣ်, ဝဲစံၣ်လီၤထၢထီၣ်ဒီးလၢာ်လီၤဒီး ဟးဃုထဲကူဖျိန့ၣ်, ဒီးဝဲတဲဒီးသးထဲကူဒီး တဖျိနီတဆူဒီး တၢ်လၢာ်လီၤတဲာ်ကျဲလဲၣ်နၤ, တဘျီဒီး တၢ်ပိာ်မုၣ်န့ၣ်တဲအီၤနၤ, တၢ်ပိာ်မုၣ်တဲအီၤ နလၢာ်လီၤတဲာ်တမ့ၢ်ဘၣ် တဲဝဲဒၣ်, သးဆိကမိၣ်တၢ်န့ၣ် သးဆိကမိၣ်တၢ် တၢ်မဲာ်ထံလီၤကၠီၤန့ၣ် ကဲထီၣ်လၢာ်လီၤ တဲဝဲဒၣ်, တဲဒၣ်ဒီးနဆိကမိၣ်မတၤလဲၣ် တဲဝဲ, တဲသးဆိကမိၣ်လၢသးက့ၤပျးနခံမး တဲဝဲဒၣ်ဒီး, နမ့တမ့ၢ်လၢပှၤဂ့ၤပှၤဝါဘၣ်န့ၣ်မး တဲဝဲ, သးကဘၣ်ကီဘၣ်ခဲလီၤ သးဆိကမိၣ်ဒီးသးမ့ၢ်တဟးက့ၤပျးနခံဘၣ်ဒီး သးတမ့ၢ်လၢပှၤယိၤပှၤတီဘၣ် တဲဝဲ, သးဝဲဒၣ်န့ၣ် ပှၤယိၤပှၤတီလီၤ တဲ ပှၤလၢသးအိၣ်န့ၣ် တဲဝဲ, အဃိန့ၣ် သးဆိကမိၣ်ဒၣ်န့ၣ် သးမဲာ်ထံလီၤကၠီလီၤတဲဝဲ, သးမဲာ်ထံလီၤကၠီန့ၣ် ကဲထီၣ်လၢာ်လီၤတဲဝဲ. ဝဲတဲဒၣ် တလိၣ်နဆိကမိၣ်နီတမံၤဘၣ် တဲဝဲဒၣ် သးဝဲပှၤဂ့ၤလီၤတဲဝဲဒၣ်. ဘျီဒီး တဲဝဲဒ်န့ၣ်ဘျီဒီး မၤသးတၢ်သးဆူၣ်ထီၣ်ကဲယဲ, ဟဲက့ၤဟဲက့ၤတုၤဘျီဒီး ဟဲက့ၤသီၣ်ဘျီဒီး ပှၢ်ဝဲတဲပိာ်ဆိကမိၣ်မၤဟဲက့ၤလံနၤ, လဲၤဃုလၢာ်, အဝဲက့ၤဘျီဒီး မံဃုာ်ဝဲန့ၣ်, တၢ်ဒိၣ်တၢ်ဂ့ၤဒီး မံဃုာ်ဘျီဒီး ဝ့ၢ်ဆ့ထီၣ်ဘျီဒီး ပှၢ်, လဲၤထီၣ်ဆှၢန့ၢ်စီၤပၤ လၢာ်တတဲာ်န့ၣ်, တဲဒၣ်စီၤပၤတဲဒၣ် နပျဲၢ်လၢသုးခိၣ်သုးနၢ်ဒူၣ်န့ၣ် တဲဝဲ နီၤလီၤဂၤဖျၢၣ်ဂၤဖျၢၣ်တဲဝဲဒၣ်. ဘျီဒီးစီၤပၤမၢလီၤဒီး အပျဲၢ်အဘီၣ်လၢသုးခိၣ်သုးနၢ်ဒူၣ်န့ၣ် ဟဲဖှိၣ်လီၤဒီးနီၤဝဲတထံၣ်န့ၣ်ဂၤဖျၢၣ်ဂၤဖျၢၣ်, တထံၣ်န့ၣ်ဝ့ၢ်တဖျၢၣ်န့ၣ် တဲဝဲ ကပီၤတမုၢ်ဆါတမုၢ်နၤလီၤ. သုးခိၣ်သုးနၢ်ဟံၣ်ဒူၣ်န့ၣ် ကပြုၢ်ပာ်တမုၢ်ဆါတမုၢ်နၤ, ပှၢ်, ပဆိယဲသးခုမးတထံၣ်န့ၣ် ဘျီအိၣ်ဝဲန့ၣ်ဝဲ တဘ့ၣ်လီၤ အမဲာ်ဒိးဘၣ်, မ့ၢ်ဟးထီၣ်တၢ်ချၢန့ၣ် အကူအကၤန့ၣ် တဘ့ၣ်လီၤနီတမံၤဘၣ်, ဘၣ်ယိၣ်လၢပှၤကသ့ၣ်ညါအီၤဒီး လၢပိာ်ကၠိပညၣ်မၤန့ၣ် ဘျီန့ၣ်ဒီး ပှၢ်, ဟံၣ်ဃီခူဝ့ၢ်ကပြုၢ်ဘျီဒီး လၢစီၤပၤအိၣ်နၤ, ပှၢ်စီၤပၤတဲဒၣ် နပျဲၢ်ပိာ်ကၠိပညၣ်မၤမၤန့ၣ် ပခူပဝ့ၢ်ဒီး လီၤအဲၣ်လီၤကွံကမး ကပြုၢ်ကပြီၤဃံလၤကမး တဲဝဲဒၣ်. ခဲအံၤဒီး ပကဘၣ်မၤဘူၣ်တၢ်လီၤ တဲဝဲဒၣ်. ပကမၤဘူၣ်တၢ်ဒ် တဲဝဲဒၣ် ပကငါစၤန့ၣ် 10 ဒီးတခိၣ် တဲဝဲဒၣ်. အခိၣ် 10 န့ၣ် ပကငါ တဲဝဲဒၣ်. အတခိၣ်န့ၣ် မ့ၢ်နပျဲၢ်ပိာ်ကၠိပညၣ်မၤငါ တဲဝဲဒၣ်. မ့ၢ်နပျဲၢ်ပိာ်ကၠိပညၣ်မၤငါန့ၣ် တဲဒၣ် ကဘၣ်လဲၤငါစၤလၢနၢ်ဖံးဆီၣ်ထၣ်န့ၣ် တဲဝဲဒၣ်. လဲၤငါဝဲမ့ၢ်တန့ၢ်ဘၣ်ဒီး ထီဒါအီၤလီၤ တဲဝဲဒၣ်. ဘျီန့ၣ်ဒီး စီၤပၤဟီမၤတဘၣ်နၤတၢ်အံၤဒီး အသုးခိၣ်ဖးဒိၣ်ကလုၢ်လီၤသ့န့ၣ်ဘျီဒီး ဝဲမၤလီၤထီၣ်ပိာ်ကၠိပညၣ်မၤန့ၣ်, ဝဲကီးဒီးစီၤပၤမၢလီၤဒီးလဲၤဝဲန့ၣ်, လဲၤဘျီဒီး ပှၤစီၤပၤတဲအီၤ သးပျဲၢ်ပိာ်ကၠိယဲတဲဝဲဒၣ်, တဲဒၣ်နမၤဒဲးပခူပဝ့ၢ်ဖံးပဃီဒီး ကပြုၢ်ကပြီၤလီၤအဲၣ်လီၤကွံဃံလၤကမး တဲဝဲဒၣ်. ဘၣ်ဆၣ်နာ်က့တဲဝဲ ကမၤဘူၣ်တၢ် တဲဝဲဒၣ်. အကမၤဘူၣ်တၢ်န့ၣ် တဲဝဲဒၣ် ကငါစၤ 10 တခိၣ် တဲဝဲဒၣ်. အခိၣ် 10 န့ၣ် သုကငါဝဲဒၣ် တဲဝဲဒၣ်. လၢအတခိၣ်န့ၣ်ဝဲဒၣ် မၢနငါ တဲဝဲဒၣ်. ဒီးမၢနလဲၤငါစၤလၢနၢ်ဖံးဆီၣ်ထၣ်န့ၣ် တဲဝဲဒၣ်. နလဲၤငါမ့ၢ်တန့ၢ်ဘၣ်ဒီး အဝဲကထီဒါနၤလီၤ တဲဝဲ ကဒုးနၤလီၤ တဲဝဲ. ဝဲဘျီန့ၣ်ဒီး ဖိၣ်ဃဲကိၢ်လူၤထီၣ်လံနၤ, ဝဲဆိကမိၣ်တၢ်အံၤ ယမၤန့ၢ်သုတၢ်အံၤဒီး တဘၢဘၢလံဒီး သုမၤကီမၤခဲလံယၤဧၢ, တၢ်လၢစၤလၢနၢ်ဖံးဆီၣ်ထၣ်မး တနၢ်ဟူနီတဘျီဒီး ပကလဲၤငါဒ်လဲၣ်နၤ ဝဲဆိကမိၣ်, ဝဲဟးက့ၤလီၤအမဲာ်တဂ့ၤနၤတဂ့ၤဘၣ်ဒ်န့ၣ်, ဘျီအမါကွၢ်အမါတယာ်ဘၣ်လီၤနၤ, ဝဲဒၣ်လဲၤလၢစီၤပၤကတဲဒၣ်လၢကနၣ်ဘၣ်ဘၣ်နၢ်ဘၣ်ဒီး အိၣ်တမံၤမံၤတၢ်ကီ, ဟဲက့ၤမဲာ်တမုာ်ဘၣ်ဒီး ဘျီဒီးအမါစံးအီၤဘၣ်လဲၣ်, စီၤပၤမၢလီၤနလဲၤလၢစီၤပၤအိၣ်နၤ ဟဲက့ၤနမဲာ်တမုာ်နါတမုာ်တဲဝဲ, စီၤပၤတဲနၤတၢ်မနုၤတမံၤလဲၣ်တဲဝဲ. တဲဝဲဒၣ် ပျဲၢ်ပိာ်ဆူၣ်ယဲဧါ တဲဝဲဒၣ်, တဲဝဲလၢယမၤန့ၢ်သုဟံၣ်ဃီခူဝ့ၢ်န့ၣ် ကပြုၢ်ကပြီၤလီၤအဲၣ်လီၤကွံတဲဝဲဒၣ်. အသုကမၤဘူၣ်တၢ်တဲဝဲဒၣ်, ကမၤဘူၣ်တၢ်န့ၣ် တဲကငါစၤ 10 တခိၣ်တဲဝဲဒၣ်, လၢအခိၣ် 10 န့ၣ် အသုကငါဝဲဒၣ်တဲဝဲ, လၢတခိၣ်န့ၣ် မ့ၢ်ယငါ မ့ၢ်ယလဲၤငါစၤလၢနၢ်ဖံးဆီၣ်ထၣ်တဲဝဲ ယကလဲၤငါကလီၤတဲဝဲ, တလဲၤဘၣ်နီတဘျီတဲဝဲ, တနၢ်ဟူဘၣ်နီတဘျီတဲဝဲဒၣ်, လဲၤငါကသ့ဧါတဲဝဲဒၣ်. အမါတဲအီၤ တလိၣ်နသးဆံးဘၣ်မါတဲ, စၤနၢ်ဖံးဆီၣ်ထၣ်န့ၣ် အသရၣ်မုၣ်ယၤလီၤတဲဝဲဒၣ်, ဖဲနလဲၤဖီၣ်န့ၢ်အခါန့ၣ်မး တဲဝဲဒၣ် နဟံးန့ၢ်အခါန့ၣ်တဲဝဲဒၣ် ယဟဲလီၤသဲၣ်လိယပျဲၢ် တဲဝဲဒၣ်, သးဆံးဂ့ၤအမါတဲအီၤ, အီၣ်လၢနမ့ၢ်ဂီၢ်မါတဲအီၤ, အိၣ်မုာ် ပာ်သးမုာ်မုာ်ဂီၢ်မါတဲအီၤ, ဒီးမ့ၢ်ကဲန့ၣ်ကဲန့ၣ် တဘျီဒီး အဝဲစိာ်လီၤက့ၤသးဝဲဒီး ဝဲအီၣ်က့ၤမ့ၢ်အီၣ်က့ၤထံဝဲန့ၣ်, တဘျီဒီးဝဲ အမါကွဲးလံာ်တဘ့ၣ်နၤ, အမါတဲအီၤဘၣ်ပိာ် အမါတဲအီၤ ခဲမုၢ်ဆ့ၣ်န့ၣ် ပှၤခိၣ်ပှၤနၢ်ခဲလီၤအိၣ်ဖှိၣ်, ခဲလီၤအိၣ်ဖှိၣ်ဝဲချၢၣ်ခိၣ်ခီၣ်ထံးန့ၣ်, ဖဲန့ၣ်လဲၤ ဟံးန့ၢ်ယၤတၢ်လီၢ်န့ၣ် အမါတဲအီၤ, လဲၤဆှၢလံာ်တဘ့ၣ် အမါ, ဟ့ၣ်လီၤပှၤတဒူၣ်န့ၣ်, ဒီး ဝါဘျီဒီးဝဲ ဒိးဒီကသ့ၣ်လီၤဒီးလဲၤဝဲန့ၣ်, လဲၤလဲၤလဲၤတုၤဘျီဒီး ဝ့ၢ်ပှၤထံၣ်ထီၣ်ဘျီဒီး တၢ်လံၤ တုၤလၢစှၤထီၣ်ပူၤဒီး ပှၤကျးတဲအီၤသးပှၤတဂၤဒီး ဟဲဒီး တမ့ၢ်ပှၤဟဲက့ၤဟဲဝါဘၣ် ပှၤဝဲဒီးကဟဲကူၣ်ပှၤတၢ်တမံၤမံၤလီၤ. ဘျီဒီးပှၤတရီဘျီဒီး ဝဲကတဲဝဲတၢ်ပှၤကညီတဲတချုးလီၤ ပှၤတီၢ်သံဝဲသံယိာ်ဝဲဒီး ဘျီဒီး တဲဒၣ်ဝဲ တဘဲပှၤသူပှၤဂ့ၤပှၤဝါမး ပှၤသူခိၣ်ဖိပှၤ ခိၣ်ဖိပှၤတၢ်ဒဲးဘးဖိ ခူၣ်လီၤတဲဝဲဒၣ်, ဝဲတဂၤတဲခူၣ်လီၤလၢဘ့ၣ်ဆ့န့ၣ်တဲဝဲ, ဘၣ်ဒီးပှၤကလဲၤခူၣ်လီၤဒီး ပှၤဘူးကွၢ်လၢစ့ဂၤထီၣ် ပှၤထံၣ်လၢလံၤတဘ့ၣ်နၤ, ထံၣ်လၢလံၤလီၤဒီး ပှၤထုးထီၣ်လီၤဒီး ပှၤကွၢ်, ဟ့ ပှၤတဲလိာ်သးတၢ်အံၤဒုးကမၣ်လံ ပမၤတၢ်အံၤတဲဝဲဒၣ်, တၢ်အံၤဒုးနီၢ်တဒါဝးမုၢ် တဲဝဲဒၣ် ပှၤတဂၤဒုးတဲဝဲဒၣ်, ပမၤတၢ်ကမၣ်လံဘျီဒီး ပှၤဒိၣ်န့ၣ်အူတမူတၢ်သ့ကိးဂၤလီၤနၤ, ဘျီနၤအူယၤအူလီၤဝဲ ဟဲတမူထီၣ်ဂ့ၤနၤ, ဟဲတမူထီၣ်ဂ့ၤဘျီဒီး ပှၤတဲဝဲနီၢ်တဒါဝးတဲဒၣ်ဒီး ပတသ့ၣ်ညါဒီး တဲဝဲတၢ်တၢ်လီၢ်ဖဲ ပတထံၣ်ဝဲဟဲနီတဘျီဒီး တဲဝဲ, ဒီးနဟဲဒီး တဲဝဲ ပတသ့ၣ်ညါဒီး တဲဝဲ မၤကမၣ်ဘၣ်နၤကဲအံၤ တဲဝဲ ဆိကမိၣ်နီတမံၤတဂ့ၤ တဲဝဲဒၣ်, တဲဝဲ တဘၣ်နီတမံၤဘၣ်တဲဒၣ်, ဒီးပှၤကွၢ်လၢလံၤပူၤတဘ့ၣ်န့ၣ်ဃီဒီး မါကကွဲးတဲဒၣ်လၢ မုၢ်နံၤမုၢ်သီဝဲန့ၣ်လၢစးန့ၣ် ကဘၣ်ဟဲလီၤမး ကဘၣ်ဟဲဂဲၤ အသရၣ်မုၣ်အီၣ်လီၤဒီး အဝဲဟးက့ၤဝဲန့ၣ်, ဟးက့ၤလီၤဒီး နလဲၤတုၤဘျီဒီး အမါကးအီၤ နလဲၤထံၣ်ဧါ, တဲလၢအမါထံၣ်န့ၣ် တဲဝဲ လဲၤတုၤမးတဲတၢ်ချုးနီတဘျီဒီး ပှၤတလူၤတီၢ်သး ပှၤတီၢ်သးသံတဲဝဲဒၣ် ပှၤမၤတမူထီၣ်က့ၤသးဂီၢ်တဲဝဲဒၣ်, ဘျီဒီးအမါတဲအီၤ နတတဲပှၤညီယၤ တတဲချုးဧါတဲဝဲဒၣ်, လၢကိၢ်ပၢၢ်လီၤ ပှၤတရီဒီးပှၤတီၢ်လီၤ ပပှၤပပှၤတဲဝဲ, တဘၣ်နီတမံၤဘၣ်မါတဲ ဝဲကနၣ်က့ဝဲ တပာ်သူၣ်ပာ်သးနီတမံၤလၢယဲၢ်ဘၣ်သ့ၣ်န့ၣ်, ကွၢ်တဘျီန့ၣ်ဒုး သ့ၣ်န့ၣ်ပှၤ ပူၤဆိယံၤ မၢဝဲဖျဲၣ်တ့စးစ့ၣ်န့ၣ်, အဖျဲၣ် 10 ယၤ, လဲၤငါစးပှၤလၢလဲၤငါစးလဲၤငါ, မၤဘူဒၣ်လၢပျီဖးလဲၢ်ပူၤန့ၣ်, ကွၢ်တဘျီဒီး ဆိကမိၣ်မၤဃီဒီး အိၣ်ဝဲဃဲ တဘျီဒီး ပူၤဆိယံၤတဲဒ်လဲၣ် နစီၤပၤတဲဒၣ် နဖျဲၣ်ပူၤဆိကမိၣ်မၤတတ့စးစ့ၣ်နီတဘျီတဲဝဲဒီး ကဘၣ်လဲၤငါစးဒီး ထံလဲၤငါစးဘၣ်ဒီး ထံတ့စးစ့ၣ်ဘၣ်, ဒ်လဲၣ်ဂီၤလဲၣ်, သ့ၣ်ညါယဲၢ်ဘၣ် စီၤပၤတဲအီၤ, တယာ်တဘၣ်ယဲၢ်ဘၣ်, ကွၢ်တဘျီဒီးလၢမုၢ်နံၤမုၢ်သီဘၣ်လံ, ဘျီဒီး ပူၤဆိယံၤတထံၣ်ဝဲ ပူၤဆိကမိၣ်မၤစးစ့ၣ်ဘၣ်, အတတဲဘၣ် မုၢ်ဟါလီၤတဘျီဒီး ပှၢ် စးလၢကါကဒူၣ်အီၤဒီး ပျံၤထီၣ်ဆ့ထီၣ်သးနၤဧၢ, ပှၤလီၤတပုၢ်မတၤ, ပူၤဆိကမိၣ်မၤတထံၣ်စးစ့ၣ်ဘၣ်, ဘျီဖဲစးကထီၣ်လီၤနၤဘျီန့ၣ် တၢ်သီၣ်လီၤလိၣ်တၢ်ဂီၤဖီန့ၣ်နီၤ, တၢ်သီၣ်ဒီးရံလီၤ ဘၣ်ကွၢ် စ့တဖျၢၣ်ဟဲလီၤသုအီၤဒီး မ့တမံၤမ့ၢ်သးစိၣ်လီၤလီၤနၤ, ဟဲလီၤဘျီဒီး တုၤလီၤလီၤဆီလီၤသးဘျီဒီး ဒီးတၢ်အူတၢ်ပှၢ်သီၣ်ဒီး ပှၤအုးဂဲၤကလံၣ် စးဂဲၤကလံၣ်န့ၣ်, ထံၣ်န့ၣ် စးလၢကါကဒူၣ်တနီၣ်ဂဲၤနီတဖုလၢၤဘၣ်နၤ, ကွၢ်ဖှိၣ်ဝဲစး လၢနၢ်ပံၤစီတၢ်ဂဲၤန့ၣ်, ဒီးပျဲပူၤဆိယံၤဃီဒီး အသုးခိၣ်သုးနၢ်လၢအဒိၣ်န့ၣ် တၢ်လၢသုးခိၣ်သုးနၢ်န့ၣ် အကဲဝဲ မ့ၢ်စဲးပိာ်မုၣ်ယံၤနၤ, ကွၢ်ဝဲတၢ်ပိာ်မုၣ်န့ၣ် ဒိၣ်တၢ်ဂ့ၤန့ၣ် ပှၢ်ကွၢ်ပှၢ်တၢၢ်န့ၣ် နီၣ်အီၣ်လၢတနီၣ်က့ၤလၢလၢဟံၣ်လၢဃီဒီး စးလၢနၢ်ပံၤစီတၢ်ဂဲၤဒ်န့ၣ် တဲဝဲသၢနံၤသၢနၤန့ၣ် ဒီနံၤဒီနၤန့ၣ်, ပှၤလၢဂၤဒူၣ်ဒီး တၢ်ပှၤတလဲၤဘၣ်အိၣ်ဒီဒူၣ်ဝဲ အိၣ်ဝဲဖိ, ဒ်သိးလၢ ပှၤမၤဘူၣ်မၤဘါဖဲ ကိၤခါန့ၣ်သ့ၣ် တၢ်ပှၤလၢလဲၤဒူၣ်လဲၤတလဲၤဘၣ်အိၣ်ဒီဒူၣ်, ဒီးခိၣ်ပှၤနၢ်ဟူန့ၣ် ကွၢ်တပှၢ်တၢၢ်န့ၣ် တနီၣ်က့ၤလၢတနီၣ်မံလၢ ကွၢ်ကွၢ်တၢ်သံ ဒီးစီၤပၤသ့ၣ်လဲၤယဲဒီး စီၤပၤသ့ၣ်သံဒီးကၠီဘျီဒီး ကွၢ်တဘျီန့ၣ်ဒီး တလၢ ပှၤခိၣ်ပှၤနၢ်ဒိၣ်သံလၢာ်ဘျီဒီး စးနၢ်ပံၤစီတၢ်တဲထီၣ်ဒီး စ့ၢ်ကီးမတၤလၢတၢ်ပှၤဖီလၢာ်ကၠီသး, ဒီးပှၢ်သ့ၣ်န့ၣ် အိၣ်ဝဲလၢပှၤဒိဖိလီၤ ပှၤကမျၢၢ်လီၤ အိၣ်ဝဲလၢပှၤလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်န့ၣ် ဝဲဒီးတဲလၢ ပဆိကမိၣ်မးတဲဝဲဒီး နမၤယဲလဲၣ်တဲဝဲ နမၤဒၣ်ဒီး ပစီၤလိၣ်စီၤပၤ ပခိၣ်ပနၢ်သံလၢာ်ဒီးတဲဝဲ, ဝဲဒၣ်ပပၢတၢ်ကသ့ဝဲလဲၣ်တဲဝဲ, အဒုးနကဘၣ်ပၢတၢ်ဖဲပဝ့ၢ်လီၤတဲဝဲ နကဘၣ်ပၢန့ၢ်ပဝ့ၢ်လီၤတဲဝဲ, ဝဲတဲတၢ်မ့ၢ်ယဲန့ၣ် တၢ်ပှၤမၤဂၤထီၣ်စီၤပၤမး, နကဘၣ်ထီၣ်ဝဲစီၤပၤ နကဘၣ်ပၢဝဲဒၣ် ဘျီဒုးဝဲတဲဒၣ်သုမ့ၢ်မၢယပၢန့ၢ်သုဝ့ၢ်န့ၣ် တဲဒၣ်ယကဟံးယမါခံဂၤသုဘၣ်သုသးတဲဝဲဒၣ်, ပှၤတဲအီၤတလိၣ်ဘၣ်, ပတၢ်သိၣ်တၢ်သီန့ၣ် စီၤပၤန့ၣ်ဟံးမါန့ၢ်နွံဂၤညါ, ခံဂၤလီၤတလိၣ်ဘၣ်, နဟံးနွံဂၤသ့ၣ်န့ၣ်ဒံး, နွံဂၤသးတမၤဘၣ်တဲ သးကံသးမါခံဂၤလီၤတဲဝဲဒၣ်, ပှၤတဲအီၤတလိၣ်ဘၣ်, လၢနကွၢ်ဂ့ၤတဂၤန့ၣ် ပကဃုန့ၢ်လီၤ, နစဲးတဂၤ, မ့ၢ်ယဲန့ၣ်တဲဝဲသးကထီၣ်စီၤပၤ သးကပၢန့ၢ်သုဝ့ၢ် ဘျီဒီးတလီဝဲပှၤပာ်ထီၣ်လၢစီၤပၤဝံၤဘျီဒီး ပှၤထံၣ်န့ၣ်ဒီး ပှၤကိးဖှိၣ်လၢ ပိာ်မုၣ်နၤ, ပိာ်မုၣ်လၢညါဘီၣ်ဘီၣ်လၢဒိၣ်ထီၣ်သီန့ၣ်, ပှၤမၤရူန့ၣ်မး ရူန့ၣ်ကွၢ်ဂ့ၤတဂၤ, ပိာ်မုၣ်န့ၣ်ဒီးဟဲဝဲန့ၣ်, ပှၤမၤလီၤပိၢ်ဘျီဒီး, ဟဲဘျီဒီး ပှၤတဲ နကွၢ်ဂ့ၤဖဲလဲၣ်ဂၤလဲၣ် ကွၢ်လၢနကွၢ်ဂ့ၤတဂၤ, အီၣ်ကွၢ်တဂ့ၤနီတဂၤဘၣ်တဲဝဲ, ကွၢ်တဂ့ၤနီတဂၤဒီး ကွၢ်တဂ့ၤဒီး ကွၢ်တဂ့ၤမၤဘၣ်ဝဲလဲၣ် မုၣ်ကနီၤ ညါဘီၣ်လၢာ်လံဒီး ပှၤတဲအီၤ တဲန့ၣ် လၢညါပှၢ်ဒိၣ်နၤ, ပ ကိးဖှိၣ်လၢမုၣ်ကနီၤလၢညါပှၢ်ဒီးမုၣ်ကမဲလီၤန့ၣ် ဝဲတဲကိးဖှိၣ်ခဲလၢာ်, ကိးဖှိၣ်လီၤဒီးဘၣ်ဟဲဃုာ်ဝဲဒၣ်အမါန့ၣ်, အမါဟဲဝဲန့ၣ်တၢ်ဝဲတဲဒီးမုၣ်ကမဲဘၣ်ဟဲခဲလၢာ်ဒီး ဟဲလီၤဒီးတၢ်, အဝဲ, အမါဒီးကစၢ်ကွၢ်နီၣ်ဝဲဘၣ်ဝဲ အမါကွၢ်နီၣ်တဘၣ်ဒီး, လီၤဒီးဝဲလဲၤလၢကဘၣ်ဝဲန့ၣ်, လဲၤတဲဒၣ်တၢ်ခံသးမါတၢ်တဂၤအံၤ တဲဝဲဒၣ်, ဘျီဒီးအမါဃီတသ့ၣ်ညါဝဲဒီးအမါတဲအီၤ တဲ ဟံးဒီးသးတဂ့ၤ တဲဝဲဒၣ် သးတမ့ၢ်မုၣ်ကနီၤလၢၤဘၣ် တဲဝဲဒၣ် သးဝၤအိၣ်တဘျီလံတဲဝဲ နကဲလၢစီၤပၤယၤမး တဲဝဲဒၣ် ဟံးနမါန့ၣ် ဟံးလၢမုၣ်ကနီၤ တဲဝဲဒၣ်, သးဝဲသးတမ့ၢ်မုၣ်ကနီၤလၢၤဘၣ် တဲဝဲ, သးဝၤအိၣ်တဘျီလံ တဲဝဲ, တဲဝဲဒၣ်, တၢ်လၢမၤဝဲ တဲဝဲဒၣ် အဲၣ်နၤလီၤ တဲဝဲ, တဲဝဲဒၣ် တကြၢးဘၣ်မး တဲဝဲဒၣ် တၢ်လၢစီၤလိၣ်စီၤပၤန့ၣ် ဟံးမါန့ၣ် ဟံးလၢမုၣ်ကနီၤ တဲဝဲဒၣ် သးဝဲသးတမ့ၢ်မုၣ်ကနီၤဘၣ် တဲဝဲဒၣ် အဝဲတဲအမါ တဲဝဲဒၣ် နတသ့ၣ်ညါယၤယၤ တဲဝဲဒၣ်, ဒီးမါသးသ့ၣ်ညါနၤဝဲလဲၣ် တၢ်ပတထံၣ်ဘၣ်နၤနီတဘျီဒီး, ဘျီဒီးဝဲ, ဘ့ၣ်လီၤအခိၣ်ဖျီၣ်, ဘ့ၣ်လီၤအခိၣ်ဖျီၣ်ဝဲ, ဘ့ၣ်လီၤအဆ့ကၤ, ကမါ, မါသ့ၣ်ညါဝဲလဲၣ်, အိၣ်ဝဲမဲာ်ဒီတဘ့ၣ်လီၤ မါမးသ့ၣ်ညါဒံးအီၤဘၣ်, ဘျီဒီးမါတသ့ၣ်ညါလီၤဒီးဝဲဘ့ၣ်လီၤမဲာ်ဒီလီၤဒီး, ဒီးမါကွၢ်တၢ်အဝၤလီၤဒီး, ဘျီဒီးမါလဲၤဖီၣ်ဂီၤထီၣ်ဝဲဃီန့ၣ်, တၢ်အဝၤဒီးကစၢ်လီၤဒီး ဘျီဒီးဖဲန့ၣ်ဝဲဘၣ်ဖျီဂီၤန့ၣ်, ဖျီဂီၤဝံၤလီၤဒီး ဖဲန့ၣ်ဝဲမါအိၣ်ခံဂၤဝဲ ထီၣ်ဘၣ်စီၤပၤ မါအိၣ်ခံဂၤလီၤဒီး မ့ၢ်ညါန့ၣ်ဘျီဒီးတၢ်, ပှၤလၢ, ကမၤနုၤမၤဃၣ်အီၤတအိၣ်လၢၤဒီး, ဝဲကဲစီၤပၤဒိၣ်ကတၢၢ်ဒီး, ဒီးဝဲပၢဃူပၢဝ့ၢ်ဃီဒီး ဒူဖိသဝီဖိဘၣ်သူၣ်ဘၣ်သးအီၤယဲနၤ, ဒီးမၤဒီးအိၣ်ခံဂၤ မါခံဂၤန့ၣ် အဲၣ်လီၤသးကမၤ, ဖီၣ်သးကမၤ, တအ့ၣ်လီၤဆိက့ၤသးဘၣ်, ဒီးဝဲအိၣ်မုာ်ဆိးပၢၤလံ, ပယီၤန့ၣ်ထီၣ်ဘိနီၣ်လံကတၢၢ်ဝဲလံလီၤ. တၢ်လၢပျၢၤကတၢၢ်လံ, ပစံးဘျုးက့ၤပှၤလၢဒိကနၣ်တၢ်လၢပျၢၤကိးဂၤဒဲးလီၤ. ဖုစံးဘျုးဘၣ်က့ၤသုဒိၣ်မးလၢသု subscribe ဖုဖုအဃိလီၤ. မ်သုကဘၣ်ဆိၣ်ဂ့ၤဆိၣ်ဝါ, မၤန့ၢ်အီၣ်ကဲပူၤဒုပူၤဒါ, မ့ၢ်ဖုတၢ်ဆၢဂ့ၤဆၢဝါဘၣ်သုလီၤ. Bye bye.